Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, နီၢ်ဒံသ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ် ယကတဲဂ့ၤစၢၤန့ၢ်ကဒီးယဖိယလံၤတၢ်တဲလၢအသီတဖျၢၣ်, တၢ်တဲတဖျၢၣ်အံၤန့ၣ် ဘၣ်တၢ်ကိးမံၤကိးသၣ်လၢမိၤဆိဖါမုၢ်ဆါ ဒီးတကိးခွါခံဂၤတၢ်လဲၤကျဲအဂ့ၢ်အကျိၤ, ဒီးတၢ်တဲတဖျၢၣ်ဒုး အိၣ်ဒၣ်ထဲတယုၢ်ဖိလီၤ. အဆဲးဖးကူလၢ်ဖးဒ့တအိၣ်ဘၣ်. အဃိန့ၣ်ဒီး မ့ၢ်ဘၣ်ဃးလၢမိၤဆိဖါမုၢ်ဆါအဂ့ၢ်အကျိၤန့ၣ် ကမၤသးဒ်လဲၣ်ဖိသ့ၣ်လံၤသ့ၣ် ပတမၤယံာ်မၤနီၢ်ပသးလၢၤဘၣ်. တၢ်ပီးတၢ်တဲ, တၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး ပကတဲအီၤလၢ ဖါမုၢ်ဆါအဂ့ၢ်အကျိၤမ့ၢ်ကတၢၢ်မး, ပကလဲၤလၢတၢ်တဲန့ၣ်လီၤ. ပှၤတၢ်တဲစိၤတဲဒိဝဲလၢ ပျၢၤလၢညါတဘျီ, ပှၤတဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ် အိၣ်သူၣ်လီၤအသးလၢ မှံခိၣ်သိၣ်လၢ်ကျါလၢထံကနၢကီၢ်ကနၢလၢ တဘူးဒီးပှၤဒူတဘူးဒီးပှၤတဝီလၢအဂုၤလၢအဂၤဘၣ်န့ၣ် လၢဒူလၢတဝီလၢအဂုၤအဂၤန့ၣ်အိၣ်န့ၣ်အိၣ်, တၢ်မ့ၢ်သးခီဒီးတၢ်ဒ့စၢၤယံၤ, အဒ့စၢၤယံၤအတယံၤန့ၣ် တၢ်တဲဝဲလၢ မ့ၢ်ဘၣ်လဲၤလၢတဝီလၢအဂုၤအဂၤန့ၣ် ကဘၣ်တၢ်တသီခံသီကျဲညါ လၢပျၢၤလၢညါဒုး ပှၤဃ့ၢ်ပှၤဟးတၢ်န့ၣ် ပှၤလိၤဝဲဝဲလၢခီၣ်လီၤ. ဒ်သိးလၢ ပှၤမံၤပှၤပှၢ်တဲဝဲဒၣ်, တဲတၢ်ပြံကဒံအထံယံၤ, တၢ်ပြဲကဒဲအထံယံၤ, ပှၤမံၤလၢပျၢၤလဲၤအီၤမံၤ, ပှၤပှၢ်လၢပျၢၤလဲၤအီၤမံၤ, ပှၤဖိသၣ်ခဲကနံၣ်အံၤ လဲၤသုးဟဲက့ၤမုၢ်တခံတဲဝဲဒၣ်. လၢညါလၢပျၢၤန့ၣ် ပှၤလဲၤဒၣ်လၢပှၤခီၣ်လီၤ. အဃိန့ၣ်ဒီး တဝီတဖျၢၣ်န့ၣ်ဟံၣ်ခိၣ်တအါဘၣ်, ဟံၣ်ခိၣ်ကအိၣ်ဒၣ်ဖျၢၣ် 10 လီၤ. ဒီးတၢ်တဲဝဲလၢဟံၣ်ခိၣ်ကျါန့ၣ် အိၣ်ဒၣ်ဒီးပှၤဒၢးဖိဃဲဖိတဖျၢၣ်က့, ပှၤဒၢးတဖျၢၣ်န့ၣ်တဲတသ့လၢၤဘၣ်. နဟံၣ်ကစၢ်ဖဲန့ၣ်တဂၤန့ၣ် ဖိသၣ်ခွါတုၤလံန့ၣ် ကၠီပှၢ်ပှၤတဂၤန့ၣ် တကျၢၤလိာ်သးဒီးဖိ တကျၢၤလိာ်သးဒီးမါဘၣ်. ဒီးအမိၢ်တအိၣ် အပၢ်တအိၣ် အဒီပုၢ်တအိၣ် အဒီဝဲၢ်တအိၣ် အဘူးတအိၣ် အဆွေမျိုးတအိၣ်နီတဂၤဘၣ် ဒၢးတဖျၢၣ်တအိၣ်တဂၤလီၤ. အဃိန့ၣ် ပှၤကိးမံၤကိးသၣ်လၢဖါမုၢ်ဆါ, ဖါမုၢ်ဆါ, ဒီးတၢ်တဲကဒီးဝဲတၢ်လၢဖါမုၢ်ဆါကဒီးတဂၤန့ၣ်လၢ တဝီတဖျၢၣ်န့ၣ်အပူၤန့ၣ် တၢ်တဝီခိၣ်တဝီခံ တၢ်ပှၤဟံၣ်ခိၣ်ဃိးဖျၢၣ်ခွံဖျၢၣ်န့ၣ် ပှၤအဲၣ်ဘၣ်အီၤကိးဂၤဒဲးပြးပှၤတဂၤန့ၣ် ကဲပှၤကညီတဂၤလၢအိၣ်ဒီးတၢ်သ့ၣ်ညါသ့ၣ်ခီ ကဲပှၤကညီတဂၤလၢ တၢ်တိစၢၤမၤစၢၤ တၢ်အဲၣ်တၢ်ကွံတၢ်သူၣ်ကညီၤသးကညီၤအိၣ် ဘၣ်ဃးလၢဖါမုၢ်ဆါန့ၣ် လၢတဘူးတယံၤဒီးအဒၢးမဲာ်ကွၢ်ဃီန့ၣ် အိၣ်ကဒီးဒီးပှၤဟံၣ်ဖိဃီဖိဖဲန့ၣ်တဒၢးတဖျၢၣ်န့ၣ် အိၣ်ဒၣ်ဖိခွါခံဂၤန့ၣ် တၢ်တကိးဖျါဝဲအမံၤအသၣ်က့ၤဘၣ်. ပှၤဒီပုၢ်ဝဲၢ်ခွါခံဂၤန့ၣ် တခီမ့ၢ်လၢသ့ၣ်ညါလိာ်သးလၢကဲထီၣ်ပှၤကညီန့ၣ် ပိာ်လိာ်သးခံဒီးဖါမုၢ်ဆါန့ၣ် လဲၤဃုက့ၤဃုပၢ် မၤသကိးအီၣ်သကိး လဲၤအီၣ်ခူအီၣ်ပှၢ်ဟးလၢခူပူၤပှၢ်ပူၤန့ၣ် နပိာ်လိာ်သးခံဒီသကိးသၢဂၤန့ၣ်လီၤ. အဃိန့ၣ်ဒီး အသုသ့ၣ်ဒီသကိးသၢဂၤန့ၣ် ပာ်လိာ်သးဒ်ပုၢ်ဒ်ဝဲၢ်အသိးလီၤ. တၢ်ဒိၣ်အီၣ်နီလိာ်သး တၢ်ဆံးအီၣ်နီလိာ်သးလီၤ. တိစၢၤမၤစၢၤလိာ်သး ဒီးတၢ်တဲကဒီးဝဲမ့မ့ၢ်တၢ်လၢဖါမုၢ်ဆါန့ၣ် ပှၤတဂၤန့ၣ် တကဲကဒီးပှၤဖဲးအီၣ်ခုးဖဲးအီၣ်သံးဘၣ်. ဒူပူၤတဝီပူၤပှၤဟံၣ်ခိၣ်ဖျၢၣ် 10 န့ၣ် ပှၤဟံၣ်ခိၣ်ခွံဖျၢၣ်ဃီန့ၣ်ဒီး ပှၤဖဲးအီၣ်ခုးဖဲးအီၣ်သံးကိးဂၤဒဲးပြး ဘၣ်ဆၣ်နာ်က့မ့မ့ၢ်လၢဖါမုၢ်ဆါန့ၣ် အဝဲတဖဲးအီၣ်ခုးဘၣ်. လုၢ်လီၤနီၢ်ခိသးသမူန့ၣ် မိၤဆိ အီၣ်ခူအီၣ်ပှၢ်အီၣ်ထံအီၣ်ကီၢ်န့ၣ် န့ၢ်အီၣ်တၢ်ဖိသူတၢ်ဖိညီ ထီၣ်တံၢ်ထီၣ်မံၤတၢ်ဟိတၢ်ဃီန့ၣ် မၤဃ့ကးဃ့ဝဲတဃဲဃဲန့ၣ် ဟဲက့ၤတလဲအီၤဒီးဘုဘ့ၣ်ဟုသးလီၤ. ဒီးနီၢ်ကစၢ်တဂၤဒီးပှံၢ်တဘိဒုး မၤဝဲလၢအဂ့ၤကတၢၢ်က့ၤလီၤ. ဖးမုၢ်ဆါန့ၣ် ဒ်သိးလၢပှၤဒူဖိပှၤတဝီဖိတခီန့ၣ် တၢ်သူၣ်ကညီၤသးကညီၤဝဲဖးမုၢ်ဆါအံၤန့ၣ်, မ့မ့ၢ်လၢအမိၢ်ပၢ်ဂ့ၢ်ကျိၤတၢ်တဲဝဲက့ၤဘၣ် တၢ်တဲဝဲဖးမုၢ်ဆါန့ၣ် တဲဝဲလၢကဲပှၤဖိၣ်ဃဲဆၢခိၣ်ယါန့ၣ်မ့ၢ်နီၤ. မိၢ်တအိၣ်ပၢ်တအိၣ်လၢၤဘၣ်, ပုၢ်တအိၣ်ဝဲၢ်တအိၣ်ဘၣ်န့ၣ်, တဘျီန့ၣ်တၢ်တဲဝဲပှၤဘၣ်တနံၤန့ၣ်, ဘၣ်လၢဖးမုၢ်ဆါန့ၣ် ပကကိးလၢမိၤဆိဖးမုၢ်ဆါမ့ၢ်ဒီးကစၢ်န့ၣ် ကဲမိၤဆိဒီး, မိၤဆိဖးမုၢ်ဆါန့ၣ် ပာ်ဆ့ၣ်နီၤလၢ ဃီတုၤခိၣ်န့ၣ် ဖးပျဲၢ်အဲၣ်သဲးသးဘ့ၣ်ဃဲဃ့နၤ, တၢ်လၢပှၤတဂၤန့ၣ် ပှၤအီၣ်သဲးသးအီၣ်တဘျုးတၢ်ယါဆူၣ်ကဒီးက့ၤ တၢ်တဲဝဲဒၣ် ဖးမုၢ်ဆါန့ၣ်, အဒၢးလီၢ်ခံန့ၣ် သဲးထူၣ်အိၣ်ဖဲန့ၣ် ဃုထူၣ်နွံထူၣ်ဃိးထူၣ်, ဒီးတၢ်တနံၤန့ၣ် အဝဲပာ်နၤဆ့ၣ်နီၤန့ၣ် အဲၣ်ဝဲသဲးဘ့ၣ်န့ၣ်, အဲၣ်ဝံၤန့ၣ် ဆွံလီၤဝဲလၢကီၢ်လဲၢ်ပူၤ အဲၣ်န့ၣ်ဆွံလၢကီၢ်လဲၢ်ပူၤ ဒီးကမၤဃ့ဝဲကန့ၣ်မ့ၢ်နီၤ. တဘျီန့ၣ် ဖဲန့ၣ်အဝဲဖံးတၢ်မၤတၢ်အဲၣ်သဲးမုၢ်သဲးသးဘ့ၣ်ခါန့ၣ်တဘ့ၣ်အဖိန့ၣ် လၢဒၢးခီၣ်ထံးန့ၣ် တၢ်ကိးသီ အိၣ်ခွါ, အိၣ်ဖု, မၤဆ့ၣ်နီၤလီၤ. ဖးမုၢ်ဆါကနၣ်လီၤဝဲ ဟဲဘၣ်လၢယသကိးခံဂၤမးနီၤလၢခွါ, ဒီးဆွံဖဲလဲၣ်ခံဒုလဲၣ် ဟဲဟးဖျိးလၢဒၢးခီၣ်ထံးန့ၣ်, လၢန့ၣ်ဒီသကိးခံန့ၣ်ခံဂၤန့ၣ် ဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် တၢ်တဲပှၤတကိးနဲ နကိးလီၤသးလၢဆွံလၢထီၣ်ဒ်လဲၣ်နၤ, ပကဲပှၤကညီဒီး ပဟးခီၣ်ခံခီဒီး နကိးလီၤသးလၢဆွံလၢထီၣ်ဒ်န့ၣ်တဂ့ၤသု. ဖးမုၢ်ဆါကွၢ်လီၤ အခွါတဲလိာ်ကွဲသုလၢသုတရၢအံၤ ဟဲမၤလၢဒၢးပူၤလၢသု ဒီပုၢ်ဝဲၢ်ခံန့ၣ်ခံဂၤ အပှၤသုလံလါဒီကါဟဲလီၤလၢဒၢးပူၤလၢထံ တဘျီန့ၣ် ဖးမုၢ်ဆါလဲၤ အတကိးခံန့ၣ်ခံဂၤန့ၣ်လဲၤထီၣ်လၢဒၢးပူၤန့ၣ် ပှၤဒီပုၢ်ဝဲၢ်ခံန့ၣ်ခံဂၤန့ၣ် အသုသ့ၣ်န့ၣ်သးနံၣ်ဘၣ်လိာ်သးလီၤ. ဖးမုၢ်ဆါန့ၣ် ကဘၣ်ဖဲန့ၣ် 22 နံၣ် 23 နံၣ် တၢ်လၢပျၢၤလၢညါ 22, 23 နတဲဖိၣ်မါ ပှၤကိးနၤလၢကၠီပှၢ်လံဝဲန့ၣ် တၢ်လၢပျၢၤလၢညါဒၣ် ပှၤအိၣ် 22, 23, 24 ပှၤထီၣ်ဖိအဒိၣ်လံ ပှၤလွဲကွ့ၢ်ကွ့ၢ်န့ၣ် ကစၢ်လၢ 21 နံၣ်လၢဖီခိၣ်လီၤဒုး နဝဲကဲကၠီပှၢ်ပှၢ်သံလီၤဝဲန့ၣ် ပှၢ်ဒုးတပှၢ်လီၤဃီဒံးယဲ ဘၣ်တၢ်ပှၢ်သံယဲန့ၣ် ဒီးတဘျီန့ၣ် အတကိးခံန့ၣ်ခံဂၤန့ၣ် လဲၤထီၣ်တၢ်တုၤလၢဒၢးပူၤန့ၣ် အအဲၣ်စၢၤဝဲသဲးမုၢ်သဲးသးလၢန့ၣ် ပှၤဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် တၢ်ဒီးခွါ ပၢၢ်ပၢၢ်ပၢၢ်နဲဒၣ်ဒီးဆီတဘ့ၣ်ဒီးပှံၢ်တဘိဒီးမ့ၢ်န့ၣ်ကနံၤဘျၢၣ်ဒိၣ်ထီၣ်လဲၣ်. နတၢ်အီၣ်ဒီးအီၣ်တၢ်ဂုၤဂၤပှၢ်နဲနယါထုးပသံသဲးသၣ်တရၢဒုးဖၢ နမၤတမီၢ်မီၢ်ဘျီဒုး နမဲာ်သူပျ့ၤဂီၤသံအီၣ်ခဲအီၤနမဲာ်လၢာ်ဝဲယၤ တကးဖးပျဲၢ်ကွၢ်တကိးမဲာ်အံၤ မဲာ်သူပျ့ၤဂီၤဝဲခွါ မဲာ်သူပျ့ၤဂီၤဝဲ ဒီးသုနာ်က့သံအီၣ်ယဲၢ်ထံချီဆၢ တမ့ၢ်ယအီၣ်တဂၤဒီး ယမၤတၢ်ဒီးသုဂီၢ်က့ၤ န့ၣ် တဲသကိးတၢ်လၢတၢ်အဲၣ်တၢ်ကွံပူၤ ဒီးတဘျီန့ၣ်တုၤလၢ အိၣ်ဘှံးအိၣ်သါတၢ်မၤဝဲဝံၤအဲၣ်ဝဲလၢာ်န့ၣ် အဝဲကျးအူထီၣ်ဖဲန့ၣ်တကံၢ်ခိၣ်န့ၣ် တဘျီန့ၣ် အတၢ်ဆ့ၣ်နီၤတဲသကိးလံ တမ့ၢ်ဘၣ်နီၤ တၢ်တဲအီၤခွါဧၢ မုၢ်ဆါ အဝဲဒုးလၢပဟံၣ်ပဃီဒုး ပှၢ်ဘၣ်ဃးလၢကသူဟီၣ်ဘီၣ်တၢ်ဖံးတၢ်ညၣ်ဃ့ဒုး နလၢာ်ဒီးကယီကယီလံ. မိၢ်ပၢ်နာ်က့ စံးအီၤကဒီးဝဲက့ၤလံအဃိဒီး မ့ၢ်နဆိကမိၣ်ဆိကမးဒ်လဲၣ်. အဝဲပကစးထီၣ်ဟးအီၣ်ကဒီးပှၢ် ခဲမုၢ်ဆ့ၣ်ဧါ ခဲတဆံဧါ နချုးဧါနခွါ လဲၤဟးလၢပှၢ်ဖးဒိၣ် လဲၤမံတ့ၢ်နီၣ်တသီခံသီ ဖးမုၢ်ဆါတဲအီၤပှၢ်ခွါဒုး မ့ၢ်ဒုးမ့ၢ်နဘၣ်ဆၣ်သနာ်က့ဒုးပှၢ် မ့ၢ်ဘၣ်ဃးလၢယလိၣ်ချံဒုး ယတၢ်လီၤစှၤဖးဒိၣ်လံနၤအဃိန့ၣ် ကဲမ့ၢ်နဆိကမိၣ်ဆိကမးဒ်လဲၣ်. နပလဲၤလၢတဝီဖးဒိၣ်ဝံၤမး ပလဲၤပှ့ၤအါထီၣ်ပလိၣ်ချံဝံၤမး ပဟဲက့ၤတိၢ်အါထီၣ်ပဘျါအ့ၣ်ဝံၤမး ပလဲၤလၢပှၢ်ပူၤ နဆိကမိၣ်စံးတပံၣ်အီၤ သုသ့ၣ်ဒီသကိးခံန့ၣ်ခံဂၤကနၣ်ဝဲမ့ၢ်ယဲနၤ တၢ်တီအါ မ့ၢ်ယဲနၤခွါ ပှၢ်သဒံလီၤတိၢ်လၢလိၣ်ချံတခါနၤ ပှၤဒီပုၢ်ဝဲၢ်ခံန့ၣ်ခံဂၤနာ်က့ဒုး နပကၠိလိၣ်ချံဒုးနကွၢ်ဒီးဂ့ၤက့နၤ ခဲလီၤစှၤလံ. ဟ့နၤခွါ တဲတဂ့ၤအီၤမ့ၢ်ကဲန့ၣ် ပထိၣ်လိာ်သးဘၣ်နၤဘၣ်နၤ ခဲမုၢ်ဆ့ၣ်ကီးပလဲၤလၢတဝီဖးဒိၣ်ယၤ န့ၣ်သ့ၣ်ညါတၢ်တီခွါ မ့ၢ်ဘၣ်လဲၤလဲၤ န့ၣ် တဘျီန့ၣ် အဝဲကၢထီၣ်ခံပှၢ်က့ၤဝဲဒီပုၢ်ဝဲၢ်ဖဲန့ၣ်ခံဂၤန့ၣ် နကနၣ်လၢန့ၣ်ခီဖးမုၢ်ဆါန့ၣ် ကတီၤထီၣ်ဝဲတၢ်ဖိတၢ်လံၤပှၢ် ဒ်သိးလၢအလူၢ်ဖျိဒံဖျိခုၣ်ခိၣ်နွဲၣ်ခိၣ် တၢ်ဘၣ်ဃးလၢတၢ်ဖံးတၢ်ညၣ်ဃ့လၢဝဲခးပာ်ဝဲနၤတၢ်အိၣ်ဒံးက့ၤ နဆီလီၤဝဲလၢကုပူၤကတီၤထီၣ်ဝဲဒီး တၢ်ဖိတၢ်လံၤကၠၢ်ကၠၢ်နးနးဝံၤန့ၣ် အဝဲပာ်လီၤသးဒုး ခဲမုၢ်ဂၤဒုးကဘၣ်လဲၤတလဲအီၤလၢ တဝီဖးဒိၣ် လဲၤကၠီဒီးခုၣ်ခိၣ်နွဲၣ်ခိၣ်ဒီဝံၤက့ၤ ကၠီဒီးဘုခ့သးမ့ၢ်မလဲၣ်မလီၤပာ်လၢချၢဃံဒုးတဝံၤ တဘျီန့ၣ် မ့မ့ၢ်လၢန့ၣ်ခံဂၤန့ၣ် ပှၤ တၢ်တၢ်တဲဝဲဖဲန့ၣ်တဝီတဖျၢၣ်ပူၤဒုး နပှၤတသူစ့ဘၣ် တၢ်တဲဝဲဆၢကတီၢ်ခဲန့ၣ်, စ့န့ၣ်မနုၤလဲၣ်န့ၣ် ပှၤတနၢ်ဟူဘၣ်ဝဲဘၣ်. အဃိန့ၣ်သုသ့ၣ်န့ၣ် တခီခီလၢက့ၤကတဲာ်ကတီၤဒီးန့ၣ်, ဝံၤန့ၣ်နကနၣ်မုာ်ဘၣ်မံဘၣ်ဂဲၤတီၢ်လီၤမံ, မံ, မံမံတုၤလၢမုၢ်ဝါထီၣ်, တုၤလၢမုၢ်ဝါထီၣ်တဘျီန့ၣ် ကီလီၤသးဒီတကိးခွါဖဲန့ၣ်သၢဂၤန့ၣ် ပာ်ဟုၣ်ဒီးဝဲချၢဃံဒီးကုတဘျီန့ၣ် ကပၤန့ၣ်ကျိတကျီၢ် ထၢၣ်တဖျၢၣ်, တၢ်ကဘၣ်လဲၤဝဲလၢကျဲန့ၣ် တၢ်ခံသီကျဲညါဧါ, တဘျီန့ၣ်သုသ့ၣ်န့ၣ် လဲၤ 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 မ့ၢ်တဲလၢဖုၣ်န့ၣ် ပှၤသုသ့ၣ်ဒီသကိးသၢဂၤန့ၣ် လဲၤဝဲတၢ်မုာ်ထူၣ်မုာ်ဃ့ၢ်မုာ်ဘၣ်လီၤန့ၣ်န့ၣ်, တကိးဧၢ, အဝဲဒုးပကဘၣ်မံတ့ၢ်ဆါလီၤပလီၢ်ပကျဲလီၤ. ဆါလီၤလီၢ်ကျဲဒီးဆါလီၤယၤတတဲအီၤ, အသုသ့ၣ်လဲၤတၢ်ခီဒုးကျဲတဘိန့ၣ် ပှၤလဲၤလၢတဝီဖးဒိၣ်န့ၣ် နပှၤဒူဖိပှၤတဝီဖဲန့ၣ် တၢ်လိၣ်လဲၤတအိၣ်ဘၣ်လီၤဒုး, ပှၤတဟဲဘၣ်ဒုးထီၣ်ဘးလၢအလါလၢအဃိန့ၣ် ကျဲန့ၣ် နီၢ်ဖိမံၤဖိထီၣ်သ့ၣ်ဖိဝၣ်ဖိထီၣ်ခဲထီၣ်ယဲၢ်က့ၤ, ဘၣ်လဲၤကျီပျီလဲၤကျီပျီဝဲလီၤ. တဘျီန့ၣ်ဒီး အသုသ့ၣ်ဒီသကိးသၢဂၤန့ၣ် လဲၤကွၢ်လၢတၢ်လီၢ်လီၤပၢၤတတီၤ, ပာ်လီၤဝဲအဃးဃဲၤဃဲၤဝံၤန့ၣ်, အဃုအီၣ်ဃုအီဖျဲးအီၣ်ဝဲသ့ၣ်ဒီးဝၣ်ကၠီသ့ၣ်လၢ်ဝၣ်လၢ်ကးအုၣ်ဃီဝဲတကွံမံၤဒုးန့ၣ်, အန့ၢ်ဝဲထဲန့ၣ်အကံၢ်သး ထဲန့ၣ်အကပုာ်လုာ်ကုာ်ဆီလီၤဝဲတကုာ်တကုာ်တကုာ်န့ၣ် ဃါလီၤဒီးအံသးမိၢ်ဂ့ၤသးန့ၣ် ဆၢ ဆၢဒိၣ်ဘဲဝံၤ ဒိၣ်မ့ၢ်ဒ်ကျီၢ်ညၣ်ပနၢ်ညၣ်ကသ့ၣ်ညါဘီသိၣ်ညါဒံး, ကရ့ၣ်လံ, ဒီသကိးသၢဂၤန့ၣ်, နအီၣ်တၢ်တလီၤဆီဒီးဖိက့ၤဘၣ်. ပှၤဒီသကိးသၢဂၤန့ၣ် အီၣ်တၢ်ဆူၣ်ဖံးဟဲဘိၣ်မ့ၤန့ၣ် တၢ်တဲဝဲ မ့ၤဖးဒိၣ်တဘိၣ်လၢတကွံလၢ်ပူၤန့ၣ် ကရံဒီးကရံ နကရံ ကရံကရံန့ၣ် အီၣ်ဝဲလၢကလါန့ၣ်, ဟၢဖၢကး, လဲၤဒၢးအီထံဖိနိဖိဝံၤဟဲက့ၤအိၣ်ဃိဒိၣ်, နကနၣ်တချုးမုၢ်ခံလီၤတုၤဒံးဘၣ်န့ၣ်, အသုသ့ၣ်ဒီသကိးဃီတၢ်သ့ၣ်ညါဝဲ တၢ်လီၢ်တၢ်ကျဲဖဲတရၢအံၤ တမ့ၢ်လၢတၢ်ဒူတၢ်ကိးအိၣ်ဘၣ်မး တဘျီဒီး ဃးအုၣ်ထီၣ်ဝဲသ့ၣ်မုၢ်ဃိာ်ဝီၤဝံၤန့ၣ်, မုၢ်ခံလီၤကဒၢဒၢ, ကဒၢဒၢန့ၣ်, တဘျီဖိန့ၣ် အသုသ့ၣ်ဒီသကိးသၢဂၤန့ၣ် ပူၣ်ကဲထီၣ်ဝဲမ့ၣ်အူဝံၤန့ၣ် တၢ်ဆ့ၣ်နီၤအိၣ်ဆူဒီးဝဲမ့ၣ်အူန့ၣ်, တပျ့ၤ တပျ့ၤတပျ့ၤတုၤလၢမုၢ်နၤယီၤ, တုၤလၢမုၢ်နၤယီၤတဘျီန့ၣ်လါ, ဒီသကိးသၢဂၤန့ၣ် ကွၢ်လီၤမဲာ်ပၢ်နၤတၢ်တဲအီၤခွါဧၢ, အဝဲဒုးဘၣ်မံန့ၣ်, တမံဘၣ်တညီဘၣ်, ခဲမုၢ်ဆ့ၣ်ကဘၣ်ဂၢၢ်ဒီးဂီၤ, အတၢ်တဲဝဲတၢ်သုသ့ၣ်ခီဒုး မၤသးကျဲတၢ်လီၢ်ဝဲခီဒုး တၢ်အမံၤတအိၣ်အသးတအိၣ်ဘၣ်မး တၢ်လၢမုၢ်ထူရူကၠိပှၤဟဲ ပှၤတတိၢ်လိာ်သးဒီး တၢ်ဖိတၢ်ဃၢ်နီတခီဒီး, တတိၢ်လိာ်သးဒီးတၢ်နီတမံၤဘၣ်အဃိန့ၣ် အသုသ့ၣ်ဆိကမိၣ်လီၤဝဲလၢ တၢ်လီၢ်ဝဲဒုးတမ့ၢ်လၢတၢ်အိၣ်တၢ်နီတမံၤဘၣ်န့ၣ်, အသုသ့ၣ်န့ၣ်တီၢ်လီၤမံ မံ မံမံပှဲၤနၣ်ရံၣ်ပှဲၤနၣ်ဖီလၢသ့ၣ်ညါဘၣ်, နကနၣ်တဘျီဖိန့ၣ်, လၢယံၤန့ၣ် တၢ်ဟဲကအုသီၣ်တခါနၤ, ဟဲကအုဖဲန့ၣ်ခံထံၣ်သၢထံၣ်လၢန့ၣ် သုသ့ၣ်ဒီသကိးသၢဂၤန့ၣ် တၢ်ခီတၢ်မိၤဆိက့ၤ နၢ်လီၤသးဘူၣ်န့ၣ်, နၢ်ဒ့ မံနာ်က့ နၢ်အိၣ်လၢခိလီၤ. ကလၤက့ၤလၢပျုၤ နၢ်ကုအိၣ်လၢခိန့ၣ် ဂၢၢ်ထၢၣ်မးရီၣ်, ပလၢၢ်ထီၣ်ကျိတထံၣ်ဃီလီၤ. ဟဲတကိး, မတၤဒုးကိးဟုဟုတခါလဲၣ်. တထံၣ်န့ၣ်သုသ့ၣ်ဒီသကိးသၢဂၤန့ၣ် ဆီဝံၤလီၤအါထီၣ်ဝဲ ကလီၤလီၤဝဲမ့ၣ်အူပူၤန့ၣ် ဆီဝံၤလီၤအါထီၣ်ဝဲသ့ၣ်မုၢ်ခံန့ၣ်, ကဲကပျီထီၣ်ဒိတကဲး တဘျီန့ၣ်ခီတၢ်န့ၣ်, အတၢ်ဟဲကအုလၢဘၣ်တကပၤန့ၣ် တၢ်လၢတလိၤကျဲတလိၤကပိာ်ဘၣ် တၢ်ဟဲကအုသီၣ်လၢပှၢ်တကပၤန့ၣ်, အတၢ်ဟဲဘူးထီၣ်ထီၣ် ဘူးထီၣ်ထီၣ် ပ့ၢ်တုၤလၢခိၣ်ပၢၢ်ဒီးသုသ့ၣ်ကွၢ်ကီးဝဲသံသူၣ်ကလၤကျီမံၤဧၢ, တၢ်မ့ၢ်ဒုးဒုးလီၤအိၣ်ညါမးသူစၢၤကလး, မဲာ်သးချံခံဖျၢၣ်ဃီအုကလးတဲတသ့လၢၤဘၣ်. ပှၤမ့ၢ်ဘၣ်ဃးလၢမိၢ်ပှၢ်နၤဆူၣ်တဘိတဘိန့ၣ် တၢ်တဲဝဲဘၣ်ဝဲဖဲန့ၣ်ခံထါသၢထါန့ၣ်, အတဘျီန့ၣ် ပှၤဖးမုၢ်ဆးကွၢ်ဃီၤဝဲန့ၣ်တကိးဧၢ, တၢ်မုၢ်ဃၢ်မၢ ခွံကလးခွံကလး တၢ်လၢမထုမရုကၠိ တၢ်လၢထံလၢသီဒီး ပီၤတဃာ်တၢ်နၢ်ဟူဘၣ်လၢအမံၤထံၣ်ဘၣ်ကစၢ်နီတဘျီဘၣ်. တၢ်တဘျီညါဒီး နထံၣ်ဘၣ်မးလၢအကစၢ်ဒီး မၤက့ၤယါလဲၣ်ခွါ, ဘၣ်တလဲၤယၤသး, အတကိးခွါလၢန့ၣ်ခံဂၤတၢ်တခီခီလၢပှၤဒူယံၤန့ၣ်, တၢ်တဲအီၤခွါ, နလီၤမိၢ်သံကန့ၣ်တဂ့ၤ, တၢ်ကါအံၤခီလီဒီးနကတလ့ၢ်မး, ပဟးလၢခံ ပဟးလၢပျၢၤ ပဟးလၢခိၣ် ပဟးလၢညါ ပတိၢ်နီၢ်ဆါလၢတၢ်မဲလီၤကဲ တၢ်ဖှီနၤလၢအချၢဖျိလၢအအီလၣ်ပၤ တၢ်ဖှီနၤလၢအအီလၣ်ပၤ ဖျိလၢအအီထီပၤ ပတပျံၤဒီး, အတၢ်ဟူထီၣ်ကလီလၢပီၤတဃၣ်ခီလီလီၤဒီး ပကပျံၤဝဲလဲၣ်. တၢ်ထါအံၤန့ၣ် အသုသ့ၣ်ဒီသကိးသၢဂၤန့ၣ် ပှၤတဘျီန့ၣ် ဂၢၢ်တန့ၣ်ဧၢ, ဂၢၢ်တလီၤဒီး ပီၤတဃၣ်န့ၣ်ကွၢ်နၤ, ပီၤတဃၣ်ကွၢ်ဒီးကအုရုရုနၤ, ဘံၣ်အဖိန့ၣ်, မ့ၢ်ဒ်သိးလၢ ဖးမုၢ်ဆါခီတၢ်ဝဲခီဒီး မၤသးဒူပာ်ကန့ၣ် ပှၤတကိးတဲကန့ၣ်ဘျီဒီး အဝဲဒူဒိၣ်မ့ၢ်လီၤနၤ, ကွၢ်ဃီဝဲပီၤတဃၣ်မဲာ်န့ၣ်, ပီၤတဃၣ်, နလီၢ်အိၣ်နကျဲအိၣ် အိၣ်အီၤလၢနလီၢ်နကျဲအီၤ, နတအိၣ်အီၤလၢနလီၢ်နကျဲဘၣ်, မၤတၢ်တယၤတဂ့ၤ, နတၢ်တယၤတညီဘၣ်. တဘျီန့ၣ် ပှၤပီၤတဃၣ် နတဲအီၤလၢပှၤကညီကျိာ်နၢ်ပၢၢ်ဝဲလဲၣ်. အီနၤဝဲဟးဆှၣ်တၢ်ကဘျံးဘျံး ကဘျံးဘျံး ပှၤဘၣ်သးမၤနၤက့ၤ တၢ်တဲဝဲပီၤတဃၣ်ဒုး ပီၤတဃၣ်ဒူ တဘျီဖိန့ၣ်, ဒီသကိးသၢဂၤန့ၣ် ပှၤဂီၢ်ဟီၣ်ကျိလံနၤဧၢ, အဒီသကိးသၢဂၤန့ၣ် ဂီၢ်ဟီၣ်ကျိန့ၣ် ပှၤပီၤတဃၣ်, ပှၤဂီၢ်ဒီးကျိန့ၣ် ဘၣ်ဒီးပီၤတဃၣ်တဒုကဘၣ်က့ၤနၤဂၤ ဘၣ်ဒီးပှၤကခးဆါဘၣ်တဘျီဘျီနၤ, အဝဲကညီလီၤလံနၤဧၢ, လၢကညီဒီးန့ၣ် အသုသ့ၣ်ဒီသကိးသၢဂၤန့ၣ် ခွဲးဃီတထံၣ်န့ၣ် ကျီပာ်အိၣ်ဒီးဖဲန့ၣ်သၢထံၣ်လံနၤဧၢနၤ ဒီးတုၤလၢကျီပာ်အိၣ်ဒီးဖဲန့ၣ်သၢထံၣ်တဘျီဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်, ထံၣ်န့ၣ်တဲတသ့လၢၤဘၣ်, ပီၤတဃၣ်တဒုန့ၣ် ပှၤကညီထီၣ်လံထီၣ်မဲထံၣ်န့ၣ် ဝဲတုၤလၢဘျါအ့ၣ်ခုၣ်လီၤမးသုသ့ၣ်န့ၣ် ကွၢ်ဃီဝဲဝဲ ပီၤတဃၣ်ဒုတလဲၤတက့ၢ်နီတကၠိနၤ တၢ်ဟဲက့ၤညါဒီး, ဒီးဒီး, အသုသ့ၣ်န့ၣ် ပှၤကနၣ်တၢ်လိၤညါလၢၤဘၣ် ပှၤနမ့ၢ်သ့ၣ်ညါမၤလၢသ့ၣ်ခံဝံၤလီၤ. တၢ်ကွဲးကမၣ်နၤဧၢ, ပီၤတဃၣ်ဟဲဝးဃီထံၣ်န့ၣ်, တၢ်လီၤညါမးသုသ့ၣ်နၤ ဘၣ်အိၣ်ထံၣ်န့ၣ် သ့ၣ်ဖိဝၣ်ဖိဖျိးမးမ့ၢ်နတခိၣ်ခံခိၣ်နၤ, တၢ်မ့ၢ်သးသုသ့ၣ်ဒီသကိးသၢဂၤန့ၣ် အီၤဒ်စီၣ်ပယ့ဒီး, ပှၤဒီတကးပီၤ, ဒီတကးဝဲလၢဖုတလးပီၤတဃၣ်ပှီၤဖဲန့ၣ်ထံၣ်န့ၣ်, အသုသ့ၣ်ဖဲန့ၣ်သၢဂၤန့ၣ် ဆှီၣ်ဝဲဖဲန့ၣ်သၢပူၤန့ၣ်, တၢ်ထံၣ်န့ၣ်ပၢ် နၢ်ပီၤတဃၣ်တဒုန့ၣ် ကညီကျံကျူလူၤပှီၤဝဲအသုသ့ၣ်န့ၣ် ဘၣ်တဂ့ၤ, ဘၣ်ဒံးဘၣ်ဒီးတၢ်ဒၣ်ကဘၣ်ကဲထီၣ်ဟဲဒံးခဲဒီး အတဘျီန့ၣ်, မ့မ့ၢ်လၢအဒီသကိးလၢန့ၣ် ပှၤဒီပုၢ်ဝဲၢ်ခီဖဲန့ၣ်ခံဂၤန့ၣ် ကိးဖးဒီးခွါဧၢ, မၤတၢ်တမံၤမံၤဒီး, အပှၢ်နၤတဂၤဒုး, နတမၤတၢ်နီတမံၤဘၣ်ဒုး, နမၤဒီးတၢ်တဒုဒုး, ပှၤပစံးစံးပလီၤဘှံး ပဝ့ၤဝီၤဝ့ၤဝီၤဖဲပလီၤဘှံးဒုး ပထီၣ်ညၣ်ကျိကတဲာ် အီ, ကဲန့ၣ်ခီ, တၢ်ထံၣ်န့ၣ်ဖးပျဲၢ်န့ၣ် တၢ်တဲဝဲဒၣ်ဟဲဃီၤကညါထၢ, ထၢထၢန့ၣ်, ဘၣ်ဃးလၢမိၤဆိဖးမုၢ်ဆါန့ၣ်, ပှၤန့ၣ်အတၢ်ဂ့ၤတၢ်ဝါအိၣ် တသူဝဲဘၣ်, သူဝဲလၢ ပှၤမ့ၢ်လိၣ်ဘၣ်လီၤဒီးယၢၤဘၣ်လီၤမးနီၤ, ပသးပှၢ်မ့ၢ်တဲဒၣ်, တဲအီၤပျုၤဂ့ၤဟူဘၣ်ပျုၤကစၢ် ကန့ၣ်လီၤ. ဘၣ်ဃးလၢ မိၤဆိဖးမုၢ်ဆါနာ်က့ ပှၤမ့ၢ်လိၣ်ဘၣ်တၢ်မၤစၢၤ ပှၤပှ့ၤဒီးမၤဝဲမၤဝဲအံၤလီၤ. တထံၣ်န့ၣ်ဖးမုၢ်ဆါန့ၣ် ဟဲဃီၤညါ တူၢ်တူၢ်န့ၣ် ပှၤနၢ်ပၢ်ပျဲၢ်န့ၣ် မ့ၢ်ခီၣ်ဆူၣ်တဆူၣ်န့ၣ်, အယၤဒီးခီၣ်ဖးပျဲၢ်ခးပူၤညါဟူဖူ ပီၤတဃၣ်ဒ်န့ၣ် ဖျီမးလီၢ်ခံဖဲန့ၣ် ခံကုသၢကုနၤ, ဟ့, အတကိးဒ်န့ၣ် ခံဂၤဒဲစုဖၠးဖၠးဖၠး အၢ ခွါခွါ, ယဲလံကူ ယဲလံကူ, ခးပုၢ်မ့ၢ်နၢၤ ခးပုၢ်မ့ၢ်နၢၤ, တၢ်ထံၣ်န့ၣ် ပီၤတဃၣ်ဒ်န့ၣ် ပၢ်ပှၤတၢ်လီၤသးဒီးအိၣ်ဝဲ, တၢ်တဲဝဲဒၣ်သ့ၣ်ခိၣ်ဆၢတၢ်လီၤဒီးကွၢ်, အထံတၢ်လီၤသးဒီးကလံၤန့ၣ် ပှၤကညီလၢပျၢၤလၢညါန့ၣ် အိၣ်က့ၤ, တမ့ၢ်လၢအိၣ်ဒီးသရူးအိၣ်ဒီးသရၣ်လၢအိၣ်ဖျဲၣ်လီၤန့ၣ်, န့ၢ်ဘၣ်သရၣ်ကန့ၣ်တမ့ၢ်ဘၣ် တၢ်လၢ ဖးမုၢ်ဆါန့ၣ် အိၣ်ဖျဲၣ်လီၤခါတၢ်ဂ့ၤအိၣ်လၢ အခီၣ်န့ၣ်, ဆူၣ်လၢကလုာ်ဒီးဆူၣ်လၢကံၢ်ဒုး, အပံကျၢၤပာ်လၢအိၣ်ဖျဲၣ်လီၤလီၤ. နပှၤတဂၤန့ၣ် ခးပာ်အုၣ်ဖုးလၢလၢကဒၢန့ၣ် ပှၤပီၤတဃာ်တဒုန့ၣ် ဖျီတဆ့ခိၣ်ဖဲန့ၣ်ခံကမီၤသၢကမီၤန့ၣ်, ဟဲက့ၤဃီၤညါထုးထုးထုးန့ၣ် အဝဲဒၣ်ညါမး ဖးမုၢ်ဆါန့ၣ် အူဖူ ဖးမုၢ်ဆါဖျီဖဲလီၢ်ခံဖဲန့ၣ် ခံကုသၢကု, ဆ့ကညးသံဖဲန့ၣ် ပြူၤ, အိ တကိးဧၢ, မၤမုာ်နီၤ, နတမၤမုာ်နီၤဘၣ်တညီဘၣ်. တၢ်ဘံယၣ်ဖိန့ၣ် ဖးမုၢ်ဆါန့ၣ် ပှၢ်လီၤဂာ်လၢအဝဲန့ၣ် တၢ်ပှၤမၤဆါဘၣ်ယါဘျီဒုး လီၤဂာ်လၢအဝဲန့ၣ်သးထီၣ်နၤနၤဧၢ. တထံၣ်န့ၣ် ပှၢ်ဖးပျဲၢ်ကညီလၢညါ တထံၣ်န့ၣ်ဟဲကိးကညါထုး ထုးထုးန့ၣ် တဘျံးထီၣ် တခိထီၣ်တဘျီဃီလၢပီတဃာ်ဒုန့ၣ် ကိာ်ဘိလိၤန့ၣ်, အစုန့ၣ်မ့ၢ်ထီထဲလဲၣ်ဖုးထဲလဲၣ်သ့ၣ်ညါဘၣ်နၤ, ဘျံးကရံးတၢ်အံၤလီၤဖဲန့ၣ် ပီတဃာ်ကိာ်ဘိလိၤန့ၣ် ခရး ကဲဘူးဆီပီတဃာ်တဒုန့ၣ် ပကိးဖးငွဲၣ်လူၢ် တဘျီဖိန့ၣ် ပှၢ်နၤပှၤသံတံၢ်လၢဃံဃံန့ၣ် ပီတဃာ်ဒုန့ၣ် ဘျံးလီၤလၢသးန့ၣ်ပှၤဘၣ်န့ၣ် ဘၣ် ဝဲတဲတဲခီၣ်ဒ့ငွဲၣ်လူၢ်လံ. ငွဲၣ်လူၢ်ဘၣ်ဆၣ်နာ်က့ စဲၤခံလၢအဂီၢ် ပှ့ၢ်တၢ်တဲဝဲဖးမုၢ်ဆါဘံဘံန့ၣ် ကိာ်ဘိသီၣ်ပြူး သံဝဲဖဲန့ၣ်မုၢ်ကဆူ တဘျီဖိန့ၣ် ဖးမုၢ်ဆါဆ့ၣ်နီၤကသါက့ၤကူနံၤကူနံၤ အတကိးခံန့ၣ်ခံဂၤန့ၣ် ဟဲဒ့ၣ်န့ၢ်အထံဃဲးဃဲးဝံၤန့ၣ်, ပှၤခွါထံဆးထံဆး ပဝဲဒီတပုၢ်ဝဲၢ်ခွါခံဂၤအံၤယါ ပအိၣ်ဖျဲၣ်လီၤခါတၢ်ဂ့ၤတၢ်ဝါမ့ၢ်ပာ်ဒုး နဒ်သိးပတကိးဖးမုၢ်ဆါဒုး ပှၤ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  ထံဆါနၤ, အတၢ်တဲဝဲလၢပျၢၤလၢညါန့ၣ် အိၣ် နီၢ်ဖိသ့ၣ်လံၤသ့ၣ် တၢ်ပာ်ကုၢ်တၢ်လၢဒူလၢခိၣ်န့ၣ်, တနီၤနီၤန့ၣ် တလိၣ်လၢဘၣ်ဃုသရူးဘၣ်ဃုသရၣ် ဘၣ်ဃုကသံၣ်ကသီတၢ်ဂ့ၤတၢ်ဝါလၢလၢန့ၣ်ဘၣ်. ဟဲအိၣ်ဖျဲၣ်လီၤတဘျီဃီန့ၣ် တၢ်ဂ့ၤပာ် အအိၣ်မးနီၤ, တၢ်မ့ၢ်သးမုၢ်ခဲဘျီကအိၣ်ဒံးအသ့ၣ်ညါဘၣ်. တၢ်လံၣ်တၢ်လီအါတၢ်တတီတလိၤဘၣ်အါထီၣ်လီၤဒုး, တၢ်ဂ့ၤတၢ်ဝါနာ်က့ဘၣ်ဒီးဟဲကုၢ်ဒၣ်ဝဲတမုာ်လၢၤက့ၤဘၣ်. လၢပျၢၤန့ၣ် အါမ့ၢ်တစဲးဖိ, မ့မ့ၢ်လၢမုၢ်အခဲလီၤ ပှၤသးပှၢ်တဲဒၣ်တူၢ်ဂီၤထီၣ်လၢမုၢ်ဆါခီ, ထီၣ်ပှၤဟံၣ်ကီၢ်ဟံၣ်ကီၢ်ဃီ တဲဝဲဒၣ်. တၢ်ကမၤန့ၣ်အအိၣ်လၢပှၤဒၢးကီၢ်ဖျၢၣ်လီၤ. ယဒၢအဒီးဒ်န့ၣ်, ပှၤဒၢအဒီးဒ်န့ၣ်လီၤ. ဒ်သိးပှၤသးပှၢ်တဲခုၣ်ထံဘိသးထံကီၢ်ကျိန့ၣ်, တၢ်လၢခုၣ်ထံဘိန့ၣ် အသးထံကီၢ်ကျိဒဲးလီၤ. မ့ၢ်မဲထီၣ်ဖဲန့ၣ်နလဲၤကွၢ်မး အသးလီၤ. မဲထီၣ်ကွၢ်လၢအံၤနလဲၤန့ၣ်သးလီၤ. အဃိန့ၣ် ဒ်သိးတဲလၢထါန့ၣ် တူၢ်ဂီၤထီၣ်လၢမုၢ်ဆါခီ, ထီၣ်ပှၤဟံၣ်ကီၢ်ဟံၣ်ကီၢ်ဃီန့ၣ်, တၢ်ဂ့ၤတၢ်ဝါကဟဲဖှံထီၣ်လိၣ်ထီၣ်လၢပှၤဒူလၢၢ်ခိၣ်ဖိအကျါန့ၣ် မၤသးတပီၣ်အဲၣ်လၢၤဘၣ်. အဃိန့ၣ်ဒီး မ့ၢ်န့ၣ်တၢ်တကွဲးန့ၣ်ဒုး တလိၣ်သရၣ်ဘၣ် ဖးမုၢ်ဆါန့ၣ် တၢ်ဂ့ၤပာ်, အဃိန့ၣ် အဝဲမၤသံဝဲပီၣ်တဃာ်ဒုန့ၣ် အိၣ်တကိးခံန့ၣ်ခံဂၤဒုး နကတၢၢ်န့ၣ် ပှၤတၢ်တဲအီၤခွါ ပီၣ်တဃာ်, ပီၣ်တဃာ်ထံၣ်ဘၣ်နီတဘျီဘၣ်ဒီး တၢ်ဒုးဘၣ်လဲၤကၠီၣ်ခိၣ်သးဃံလၢတဝီပူၤအသၢနၤ, ဖးပျဲၢ်ကသါကူနံၤကူနံၤကွၢ်ဃီၤတကိး တၢ်တဲတကိး နလဲၤကၠီၣ်စ့ပ့ၤဧါနၤ, ပီၣ်တဃာ်နလဲၤကၠီၣ်မၤခိၣ်သးဃံလၢတဝီပူၤနၤ, တၢ်တဲအီၤခွါ တၢ်အံၤလိာ်ချံလိာ်ချံ, နသ့ၣ်ညါ, ဒီးလိာ်ချံဒီးလိာ်ချံန့ၣ်, တဘျီန့ၣ် အဝဲပှၤတထံၣ်န့ၣ် သုသ့ၣ်ဒီသကိးသၢဂၤန့ၣ် မံက့ၤနၤ, ပှၤမံမံတၢ်တဲဝဲဖးမုၢ်ဆါန့ၣ် အဝဲမ့ၢ်သူဝဲအဂံၢ်အဘါတဘျီတဘျီန့ၣ်, တၢ်ကစၢ်န့ၣ်လီၤဘှံးဆါက့ၤဆီန့ၣ်, တၢ်အုးလၢမုၢ်ဝါထီၣ်ဒ်န့ၣ်, တဲတသ့လၢၤဘၣ်. သုသ့ၣ်ဒီသကိးသၢဂၤန့ၣ် ဂီၤန့ၣ် ဝံထီၣ်အီၣ်မ့ၤအီထံဝံၤ ဝံထီၣ်ဝဲကုဃဲဃဲဝံၤန့ၣ် အတကိးလၢန့ၣ် ပှၤဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် ယဲၢ်ဖဲဝဲန့ၣ်န့ၣ် ပီၣ်တဃာ်ခိၣ်သးဃံသီၣ်တဲာ်ထု တဘျီန့ၣ် အသုသ့ၣ်န့ၣ် ပှၤ ပီၣ်တဃာ်မိၢ်ပှၢ်တဒုန့ၣ် တဲတသ့လၢၤဘၣ်. နတၢ်ဒိၣ်က့ၤဆီဒီး တမၤဘူးဝဲလၢၤ. အကျီန့ၢ်ဝဲအစုဒဲအခီၣ်ဒ့ ကျီတဝဲဝံၤ ပာ်လီၤဝဲဝဲဒီသကိးသၢဂၤန့ၣ်, ခွါဧၢ, ခါခီၣ်မ့ၢ်ဖျဲး, မုၢ်တချုးဟါဒီး ပကဘၣ်နုာ်လီၤလၢတဝီပူၤလီၤ. နတဘၣ်သးမံတ့ၢ်လၢၤဘၣ်. အဒီသကိးသၢဂၤန့ၣ် တူၢ်ဆါသးမ့ၢ်နီၤ လွဲၢ်ညါဖျါ, ဖျါဖျါဖျါ ပှၤမ့ၢ်ခါတခါ သုသ့ၣ်ဒီသကိးသၢဂၤန့ၣ် ခါခံခါသၢခါ, လဲၤမၤဖျဲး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 န့ၣ် တသ့ၣ်ညါလၢတၢ်ဘှံးအသး တသ့ၣ်ညါလၢတၢ်တီအသးဘၣ်. ဒ်သိးလၢဖးမုၢ်ဆါဃီတၢ်နၢ်ဟူဘၣ်လၢပီၣ်တဃာ်တထံၣ်ဝဲအမိၢ်ပှၢ်နီတဘျီဒီး မၤသံဘၣ်ဝဲတတၢတဘျီကဒုး, အဘၣ်သးသ့ၣ်ညါမးလၢပှၤဒူဖိတဝီဖိဆိကမိၣ်ဝဲက့ၤ တၢ်အုးလၢလဲၤလီၤတၢ်အုးလၢတဝီပူၤနၤ မ့ၢ်တဲလၢဖုၣ်န့ၣ်မး, မုၢ်ဟါလီၤကဒၢကဒၢန့ၣ် လဲၤတၢ်အုးလၢတဝီပူၤန့ၣ် ပှၤ လၢတဝီသးပှၢ်ဒၢးန့ၣ် အိ ဖါတံၢ်, ဟါလၢဂ့ၤ ဖါတံၢ်တဝီသးပှၢ် အိၣ်ဧါ အိၣ်ဧါ, လၢတဝီသးပှၢ်ဖးအုးမၤဆၢပူၤနၤဧၢ, မတဂၤလီၤ နတဘျီန့ၣ်, လၢန့ၣ်ခံဂၤန့ၣ် ဖးမုၢ်ဆါဖှဲးစံ ဖါတံၢ် ဖးမုၢ်ဆါဖှဲးစံန့ၣ်, အီ ဖိဒိၣ်ဖးမုၢ်ဆါ, ဟဲထီၣ်လၢဒၢးပူၤ, တဘျီန့ၣ် အပှၤကိးဒီးလဲၤထီၣ်လၢဒၢးပူၤဒီး ကုဃာ်ဖးဒိၣ်ဂၤ ကုဂၤကုန့ၣ် လဲၤထီၣ်တုၤပှၤထံၣ်ဒီး ဖိဒိၣ်ဟါလၢဂ့ၤ ဟါလၢဂ့ၤ 90000 90000, သုပာ်ဒီးလၢမုၢ်ဟါဂီၤနီၤ ကုမၤလၢ တတမၤလၢဂီၤခီဘၣ်လဲၣ်. တၢ်တဲဖါတံၢ် အရ့ဒိၣ် အရ့ဒိၣ်, အရ့ဒိၣ်မနုၤလီၤ, အရ့ဒိၣ်သ့, ထးအုးဒီးပီၣ်တဃာ်ခိၣ်သးဃံပာ်လီၤဝဲ ဟဲ, တဝီသးပှၢ်တဲအီၤခွံကလး အၢ ဒီးဖိဒိၣ်ပြူၤ က့ၤကလၤဖုးဆၢဖုးဒီး မတၤဒုးခိၣ်သးဃံဟါလီၤ တၢ်ဝံတၢ်နါဟီနၤ ဖါတံၢ်, ဘီတဃာ်နၢ်ဟူဘၣ်ဘျီဘျီယၤ, ဟါ, ဘီတဃာ်, ဘီတဃာ်န့ၣ်, အါ, ပျံၤတဂ့ၤ, ဖါတံၢ်အသံလံအသံလံ တၢ်အံၤန့ၣ် ဘီတဃာ်ခိၣ်သးဃံနၢ်ဟူဧါ, တၢ်အံၤတမ့ၢ်တၢ်ကလီကလးခိၣ်သးဃံတၢ်ဝံတၢ်နါမုၢ်ဆ့ၣ်မုၢ်ဂီၤဘၣ် ဘီတဃာ်, နကွၢ်ကွၢ်မ့ၢ်ထံထံ, အတဝီသးပှၢ်ကွၢ်တၢ်အၢ, ဘီတဃာ်ခိၣ်သးဃံထံၣ်ဘၣ်နီတဘျီဘၣ်နၤ ဒၣ်တၢ်သွံၣ်ဒုး, ပှၢ်ပြူၤဒ်နၤဧၢ တဘျီန့ၣ် ဖါမုၢ်ဆၣ်ကွၢ်ဒီးအတၢ်တဲဖါတံၢ် နလီၤကီဧါ နမ့ၢ်လီၤကီဒုး, အဝဲ, ဘၣ်ဃးလၢနတဝီပူၤန့ၣ် ပှၤမၤလိာ်ချံ ဝဲပလီၤကီလိာ်ချံလီၤဝဲရဲ, ဘျါအံၤမ့ၢ်အိၣ်မၤဒီးဘျါအံၤသ့, ပှၤ, တဝီသးပှၢ်, ဖျဲးဖျဲးဖျဲး ဖျဲးကၠီမူ ဖျဲးကၠီမူ မၤယမိၢ် မၤယမိၢ် မၤယနီၣ်တိၤကျိ, ဖါပျဲၢ်တဒါဒီးနီၣ်တိၤကျိ ကျိ, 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 ကျိန့ၣ် ပှၤပာ်ဒူဖိတဝီဖိပှၤဖုးသံပျီၢ်ဂီၤ ပှၤဟဲပြဲး တဝီဖးဒိၣ်ဟံၣ်ခိၣ်ဖျၢၣ် 45 န့ၣ်, ပှၤဟဲမၤပှဲၤတဝီသးပှၢ်ဒၢးမဲာ်ညါနၤ အတနီၤနီၤကဒူးကဒ့ၣ်ဒီး ဒီးဖျဲးဒိၣ်ဖုတဝီသးပှၢ်, မ့ၢ်နတီၢ်ကျိာ်မၤပျါအုၣ်တၢ်လၢမုၢ်ခံမုၢ်ဟါလီၤ မ့ၢ်ဘီၣ်သိၣ်လူၤဘီၣ်သိၣ်ဝဲနၤဟါ, ပှၤကဘၣ်မံကဘၣ်ဂဲၤ ပှၤဘၣ်လဲၤလၢခုးလၢသံး, နတကျိာ်မၤလၢဟါလီၤခီ ကမတၤဒုလီၤ, အဒိၣ်ဖု, လ့လ့အရ့ဒိၣ်အရ့ဒိၣ်, ဒီးအရ့ဒိၣ်မနုၤလဲၣ်, တၢ်မနုၤရ့ဒိၣ်လီၤတဲလီၤဃဲဃဲ နထုစက့တဂ့ၤ တဝီသးပှၢ်ကိးလိဒီး တၢ်တဲဒိၣ်ဖုန့ၣ် မ့ၢ်တဘၣ်သးထံၣ်က့ၤက့ၤသံဘၣ်န့ၣ်, ယကပျးသုတၢ်ရ့ဒိၣ် ဘီတဃာ်န့ၣ် ပှၤနၢ်ဟူဘၣ်ပှၤထံၣ်ဘၣ်ဝဲအိၣ်ပှဲၤဂၤလဲၣ်. တဘျီန့ၣ် ပှၤတဝီဖိဘှ့ၣ်ပြးနၤ, ဟ့, ပှၤကးသံကွၢ်တၢ် ဒီးဒိၣ်ဖုန့ၣ် နလဲၤထံၣ်နၢ်ဟူဒီးဘီတဃာ်ဖျဲး, ဖါပျဲၢ်ထါအုၣ်ဒီးဝဲခိၣ်သးဃံန့ၣ်နီၤ အိၣ်ပှၤဒူဖိတဝီဖိကွၢ်ထံၣ် Oh my goodness, ဒိၣ်ဖု, နတၢ်န့ၣ်တဲတဂ့ၤအီၤ နတၢ်န့ၣ်ဘီတဃာ်ခိၣ်သးဃံ တဝီသးပှၢ်တဲဘီတဃာ်ခိၣ်သးဃံ, တခီမ့ၢ်လၢ ပကဲထီၣ်ပှၤကညီန့ၣ် ဘီတဃာ်ပနၢ်ဟူဘၣ်လၢအမံၤလၢအမိၢ်ပှၢ်ပတထံၣ်ဘၣ်နီတဘျီဘၣ်. အဖိဒိၣ်သၢဂၤအံၤဒီး သုသ့ၣ်ညါအသိးလီၤ ပှၤသၢဂၤအံၤပှၤကၢ်နး, အိၣ်တဝီတၢ်ဘၣ်ခံသီကျဲဟဲဝဲတသီဒီးမုၢ်ဟါကျဲလီၤအံၤ ဟဲမၤန့ၢ်ဝဲလၢကျဲန့ၣ်, အဃိဒီးကတလဲဝဲဒီးလိာ်ချံဘျါအံၤစရံးဖိသ့ၣ်တၢ်လီၤ ပှၤတၢ်မ့ၢ်အိၣ်န့ၣ်ဟဲကၠီ, တထံၣ်န့ၣ်ပှၤဒူဖိတဝီဖိ အမ့မ့ၢ်ဖိဒိၣ်သၢဂၤန့ၣ်ဒုး, ကၢ်နးကၢ်နး တထံၣ်န့ၣ်ပှၤကဲတထံၣ်န့ၣ် ပှၤဟဲကၠီ, တနီၤဒီးဟဲကၠီဒီးဟုဘ့ၣ်ဟုသးအိၣ်က့ၤ တၢ်အီၣ်တၢ်အီအိၣ်က့ၤ ပှၤတၢ်အီၣ်တၢ်အီတလဲဒီးတၢ်အီၣ်တၢ်အီတလဲဒီးအံသးမိၢ်ဂ့ၤနၤသုသ့ၣ်န့ၣ်, ကယဲၢ်မ့ၢ်တၢ်အိၣ်န့ၣ် ပှၤဟဲတလဲလံ အံသးမိၢ်ဂ့ၤယၤမ့ၢ်မတၤလဲၣ်သ့ၣ်ညါဘၣ်တဟးဃီန့ၣ်ကျါတ့ အမ့ၢ်ဘၣ်ဃးလၢဖါမုၢ်ဆၣ်ဒီးတကိးဒီပုၢ်ဝဲၢ်ခွါလၢနခံဂၤန့ၣ် အကုၢ်ဝံၤန့ၣ်မ့ၢ်အံသးဆိကမိၣ်, တၢ်တဲဖဲန့ၣ်ခါဆိကမိၣ်ယ့ၣ်, တဲတသ့လၢၤဘၣ် နကနၣ်ဒီး, တလဲအဝဲဒီးဟုဘ့ၣ်ဟုသးတကဲတမှဲပၢ်, မ့ၢ်လိာ်ချံမ့ၢ်ဘျါအ့ၣ်ဧါ မ့ၢ်စရံးဖီအပှဲၤပှဲၤ မဲာ်ဖိသ့ၣ်န့ၣ် ပှဲၤထးတဲဝဲဒၣ်, တၢ်မ့ၢ်သးတမ့ၢ်ကုဒီဒုပှဲၤဒီဒုဘၣ်နီၤ, ပှၤန့ၣ်ဒီဒူၣ်ညါနၤ မ့ၢ်ခးဒုး, မ့ၢ်ဒီသကိးသၢဂၤန့ၣ် ကတူၢ်ထီၣ်ဘၣ်လၢအနံၣ်ညါ, ကနၣ်ဝဲလၢအမျိုးန့ၣ်, အသူၣ်ခုသးခု တဘျီန့ၣ် ပှၤဟဲအိၣ်တက့ၢ်တကိးန့ၣ် ပှၤသူၣ်က့သးပှၢ်န့ၣ်, ပှၤသူၣ်က့သးပှၢ်ဟဲအိၣ်သကိး အိ ဖိဒိၣ်, သုဝဲသုမၤန့ၢ်မးလၢပီၤတဃာ်နီၤ ပီၤတဃာ်ပှၤတမၤန့ၢ်ကြီဒီး, မ့ၢ်ဒ်မ့ၢ်တၢ်တဖးတံၢ်, ဘၣ်ဆၣ်နာ်က့ ပဝဲဒီပုၢ်ဝဲၢ်ခံဂၤဒီး ပမ့ၢ်တဲသုလၢအလၢာ်အစ့ဒီး တမ့ၢ်ပမၤန့ၢ်ဘၣ် အကဲဝဲဒၣ်ပတကိးဖး မုၢ်ဆၣ်မၤန့ၢ်ဝဲလီၤ. တၢ်တတဲဝဲလၢအဂ့ၢ်အကျိၤယံၤဘၣ်န့ၣ်, ပှၤတဲအီၤဖိဒီး, နၤဒုး ပှၤနကဲမိၤဆိဖးဒိၣ်နၤ, တၢ်ဒီးဖါတံၢ် ယကဲမိၤဆိဖးဒိၣ်ဘၣ် ယကဲမိၤဆိန့ၣ်ဘၣ်လီၤ. တၢ်ကူၣ်ဘၣ်တအိၣ် တၢ်ကူၣ်သ့တအိၣ်ဘၣ် ဒီးပှၤကွၢ်မ့ၢ်ယဲၢ်ပှၤတဂၤအံၤ တၢ်ကူၣ်ဘၣ်ကူၣ်သ့တအိၣ်ဒီး ပှၤတဲလၢမိၤဆိဖးဒိၣ်ဒီး ကစၢ်တအဲၣ်ဝဲကဲဃဲၤဘၣ်ယုၢ် အတဘျီန့ၣ် ပှၤအိၣ်က့ၣ်အိၣ်ကီး ပှၤတၢ်ဒီဒီတနၤဝဲလဲၤအိၣ်တ့ၢ်ဖဲန့ၣ် တဝီဖဲန့ၣ်ခံသီ, ပှၤလဲၤမံဘျဲမံအီၣ်ဘျဲအီၣ်တဝီသးပှၢ်ဒၢန့ၣ်, အဒူတဝီဒိၣ်ကန့ၣ် တၢ်ဟးကွၢ်ကီဒီးတၢ်မုာ်ကဒီးက့ၤ, ဟးအိၣ်က့ၣ်အိၣ်ကီးပှၤသူၣ်က့သးပှၢ်န့ၣ်, သုသ့ၣ်ဒီသကိးသၢဂၤန့ၣ် န့ၢ်တၢ်မၤလိအါက့ၤ, တုၤလၢအခ့ဘၣ်ခးဘၣ် အသုသ့ၣ်ဒီသကိးသၢဂၤန့ၣ် ကွၢ်လီၤမဲာ်ဟဲက့ၤနၤ ပှၤတဝီသးပှၢ်မၤလီၤက့ၤ, ဖိဒိၣ်ဧၢ, လဲၤဃုအီၣ်ဃးအီၣ်တၢ်ဖံးတၢ်ညၣ်ဃ့မ့ၢ်ဘၣ်ဒီး ဟဲကၠီၣ်လၢဖါတံၢ်ဒူတဝီနၤ ဟူဧါ တလဲအီၤလၢဟုဘ့ၣ်ဟုသးန့ၣ်, အံသးမိၢ်ဂ့ၤန့ၣ်လီၤ. အၢန့ၣ် တဘျီန့ၣ် အသုသ့ၣ်ဒီသကိးသၢဂၤန့ၣ် ပှၤနၤဟဲက့ၤ ဟဲက့ၤ ဟဲက့ၤလါ လၢကျဲတတိဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဒူတၢ်ကိၢ်ဆၣ်ဖိကီၢ်ဖိလၢဒိၣ်ထီနီတမံၤဘၣ်. ခံသီကျဲဟဲက့ၤ တုၤလၢဟံၣ်န့ၣ် ပှၤတဘျီန့ၣ်ပာ်လီၤဝဲတခါလၢအလီၢ် ဟဲက့ၤကၠီၣ်တၢ်န့ၣ် တဲတသ့လၢၤဘၣ် ပှၤဒူဖိတဝီဖိလၢအဂၤ ပှၤတလဲယ့ၤ ပှၤလိၣ်ဘၣ်ဘျါအ့ၣ်သ့ၣ်န့ၣ် ပှၤဟဲတလဲဒီးဟုဘ့ၣ်ဟုသးအိၣ်နၤ. မ့မ့ၢ်လၢဖါမုၢ်ဆၣ်ဒီး နန့ၢ်အီၤဟုသးဖဲန့ၣ်ဒုး အီၣ်ဝဲတဂၤဂီၢ်လီၤဒုး, ကထီၣ်ဘးလၢလွံၢ်လါယဲၢ်လါညါပှၤန့ၣ်, သးအီၣ်တၢ်ဒုး တဂၤပှၤလီၤဒီး အကစၢ်တၢ်စူၢ်တၢ်သ့မးနီၤ ဟုသးန့ၣ် အဝဲပှၤလၢပျၢၤလၢညါနီၤ ဖိသ့ၣ်လံၤသ့ၣ်တပှၢ်တၢၢ်, လၢပျၢၤလၢညါပှၤမ့ၢ်ပှၤတမၤဂီၤမ့ၤဘၣ်, မ့ၢ်လၢမုၢ်ခဲအံၤ ဖိသၣ်နီၢ်ပျဲၢ်ဒိၣ်ဒီးခဲအံၤကျါအံၤ အီၣ်မ့ၤန့ၣ်တကူၣ်ဘၣ်ဘု, အီၣ်ဘၣ်မ့ၤတဖဲးဘၣ်ခုး, အီၣ်မ့ၤန့ၣ်အီၣ်ဘျဲအီၣ်, တဲလၢအီၣ်ဘျဲအီၣ်တဂ့ၤ အီၣ်တလၢာ်လၢၤဘၣ်န့ၣ် လူက့ၤဘျဲအီၣ်ပှၤကညီခံဂၤသၢဂၤန့ၣ် ယထံၣ်ဘၣ်လၢ မဲာ်သၣ်ချံမးနီၤ, လီၤသးဘၣ်ဒိတပှၢ်, ဖိသၣ်လၢညါခါဖဲးအီၣ်ခုးနးတုၤချုးန့ၣ်, လဲၤလၢခုးပူၤ သးပ့ၤနီၣ်ထံဃုအီထံတဘၣ်ဘၣ်အီလီၤက့ၤဟံၣ်ထံ အပှၤမ့ၢ်နီၣ်ဘၣ်တၢ်အိၣ်မူလၢညါခါ, နးက့ၤ အဃိန့ၣ်မ့ၢ်လၢမုၢ်ခဲဘျီဒုးဟုသးယဲတဘၣ်သးမၤဂီၤယၤ, တၢ်မၤဂီၤတၢ်လၢအဂုၤအဂၤဘၣ်မၤဂီၤလၢဟုဘ့ၣ်ဟုသးခါဒုးမ့ၢ်ယၤဒုး, နီတဘျီဘၣ်နၤ, တဘျီန့ၣ်အသုသ့ၣ်န့ၣ် ဟဲက့ၤတုၤန့ၣ်လါ, တဲလီၤသးဘၣ်နၤဘၣ်နၤအိၣ်နံၤအိၣ်သီဧဲတကိး, ဆူမဲာ်ညါသၢသီပကလဲၤအီၣ်ပှၤ, တဘျီန့ၣ် အသုသ့ၣ်န့ၣ် ပှၤအိၣ်ဘှံးအိၣ်သါဖဲန့ၣ်ထီၣ်ဘးတၢ်သၢသီ, ဝံၤန့ၣ်ကတဲာ်ကတီၤဒီးဝဲဟုဘ့ၣ်ဟုသးတၢ်ဖိတၢ်လံၤကၠးကၠးနးနးလၢခံသီသၢသီလွံၢ်သီအဂီၢ်ဒီးပိာ်ပိာ်မိၢ်မိၢ်န့ၣ်, အတဲလီၤသးကလဲၤလၢပှၢ်ဖးဒိၣ်တဘ့ၣ်နီၤ ပှၢ်ဖးဒိၣ်တဘ့ၣ်ဒုး, နပှၢ်ဒိၣ်ကတၢၢ်လီၤ, လဲၤဝဲတဝးနီတဘျီဘၣ်, တဲလီၤသးဘၣ်နၤဘၣ်နၤအါ, တဘျီညါကလဲၤဝဲယံာ်ဒံးကဲး မၤသးလၢညါန့ၣ်လဲၤဝဲဒၣ်ဖဲတသီဒီးခံသီ တဘျီညါကတီၤဝဲလၢလွံၢ်သီအဂီၢ်န့ၣ်, ဟုဘ့ၣ်ဟုသးန့ၣ်, တဲလီၤသးဘၣ်နၤဘၣ်နၤဝံၤနကနၣ်မုၢ်နၤမံ, တုၤလၢမုၢ်ဝါထီၣ်ဒီးဟုဘ့ၣ်ဟုသး, ဒီးကျိဒီးဝးကိးလီၤသးဒီသကိးသၢဂၤန့ၣ် လၢန့ၣ်ခံဂၤပိာ်ဒီးဖးမုၢ်ဆၣ်ခံန့ၣ်, ဖးမုၢ်ဆၣ်ထီၣ်ဝဲလၢတဝီဃၢၤထံးလၢဒၢးဆၢခိၣ်န့ၣ် ထီၣ်ထီၣ်ဖျိလၢပှၢ်ပူၤတဘျီန့ၣ်, ထီၣ်ဝဲကစၢၢ်ဒီးပိာ်, ထီၣ်ဝဲတၢ်လူၤပျိၢ်ခိၣ်န့ၣ်, အသုသ့ၣ်န့ၣ်ပိာ်, ပိာ်ပိာ်ဝဲလၢ ကတုၤလၢ မုၢ်ထူၣ်ပှၢ်န့ၣ်, ပိာ်ဝဲတုၤလၢကစၢၢ်ကတၢၢ်န့ၣ် တဘျီန့ၣ်ကဲခွါဧၢ, အိၣ်ဘှံးအိၣ်သါထံအီနိဖဲတဘံယၤဖိ, ဝံၤလီၤဒီးပလီၤလၢကစၢၢ်ခီၣ်ထံးလီၤဝဲန့ၣ် ပလဲၤဆးလီၤလီၢ်ဆးလီၤကျဲလၢကစၢၢ်ခီၣ်ထံးတက့ၢ်, အၢန့ၣ်, တဘျီန့ၣ်အသုသ့ၣ်ဒီသကိးသၢဂၤန့ၣ် အီထံအီနိအိၣ်ဘှံးအိၣ်သါဖဲန့ၣ်တတီၤဖိဒီး လၢန့ၣ်ခီဒုး မ့ၢ်ဘၣ်ဃးလၢဖးမုၢ်ဆၣ်ဒုး ဟးဒုးတတဲတၢ်အါဘၣ် ပှၤန့ၣ်တုၤလၢဟးလၢပှၢ်ပူၤလီၤ. အထးခိၣ်န့ၣ် ကဖိလိကိကဖိန့ၣ် တမ့ၢ်လၢဝဲတၢ်ဝ့အီၣ်ကဖိဘၣ်နီၤ. ဖးပျဲၢ်အီၣ်ဒုးသံဝဲတဘျးတယါဒုး နတၢ်ခါညါတယါန့ၣ်လၢတၢ်ခါညါပှၢ်သံယ့ၣ်လီၤ. အတဘျီန့ၣ် တကိးလၢန့ၣ်ခံဂၤကွၢ်တၢ်အ့ဒီးဖျဲၣ်တၢ်တၢ်မုၢ်ဆၣ် နၤတဂၤနဟးလၢခ့ပူၤလၢပှၢ်ပူၤ, နဟးဒီးနထူပျဲၢ်တၢ်လၢဖံးလၢန့ၣ်ဖံး နဟးထူပျဲၢ်တၢ်လၢလၢန့ၣ်, မတၤဒုးမ့ၢ်လဲၣ် ဒီးနမၤထုးပသံနတၢ်ခါညါတယါဒုးပၢၢ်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 , ပှၢ်သံဒီးနတၢ်န့ၣ်, တဘျီန့ၣ်, အဖးမုၢ်ဆၣ်တဲအီၤ ခွါသုဝဲသ့ၣ်သုတသ့ၣ်ညါဧၢ, ယအီၣ်တၢ်ခါညါ ယအီၣ်တၢ်ခါညါ ယပှဲၤတၢ်လၢအံၤတထံၣ်လၢတထံၣ် ကျဲဆၢခိၣ်ထံၣ်ကျဲဆၢလၢ်ထံၣ်န့ၣ်, ယမၤနီၣ်ကျဲ ယမၤနီၣ်ကျဲ နမၤနီၣ်ကျဲယဲဧါ, ခွါမၤနီၣ်ကျဲယဲဝဲသ့ၣ်, အနီၢ်ကီၢ်ခီဒုးမ့ၢ်မၤနီၣ်ကျဲ အတမၤနီၣ်ကျဲအဒုးသ့ၣ်ညါဘၣ်ဒီး တၢ်မ့ၢ်သးတဲဝဲဒုးမ့ၢ်န့ၣ်, ပာ်လီၤသးဒုးမၤနီၣ်ကျဲ, ဒီးတဘျီန့ၣ်အသုသ့ၣ်န့ၣ် လဲၤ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 လီၤလီၤတၢ်တုၤလၢ ကစၢၢ်ခီၣ်ထံးတဘျီန့ၣ် နလၢထံဖိကျိနံၤခိၣ်န့ၣ်, ဆါလီၤဝဲအလီၢ်ဆါလီၤဝဲအကျဲထံၣ်န့ၣ်အီၣ်လံ အီၣ်မတၤလဲၣ် အီၣ်မတၤလီၤသ့ၣ်ညါဘၣ် သ့ၣ်သးဝးဖျိဖဲန့ၣ်ထံဖိကျိခိၣ်ဒီး ပှၢ်မ့ၢ်သးပစူၢ်သး မ့ၢ်သးကဘျံးသးသ့ၣ်ညါဘၣ်နၤ ကျဲၤလံနၤသုသ့ၣ်န့ၣ်, ထီၣ်အီၣ်ဒ့အီၣ်ဘဲအီၣ် free လီၤဝဲန့ၣ်, တၢ်တဘျီန့ၣ်မုၢ်ကဟါန့ၣ်လီၤ, ကဲတကိးဧၢ, သ့ၣ်ဒီးဒဲဖိကၠီ, တထံၣ်န့ၣ်သုသ့ၣ်ဒီသကိးသၢဂၤန့ၣ် တဲထီၣ်ဝဲဒဲဖိကၠီန့ၣ် ဃဲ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  တၢ်ဝံထီၣ်ပာ်ဝဲထၢၣ်ဖိမီၢ်ဖိဃဲဃဲဝံၤန့ၣ် နကနၣ်သုသ့ၣ်န့ၣ်တချုးလၢ မၤအီၣ်မၤအီမ့ၤအီထံဒံးဘၣ်န့ၣ်, နဖးမုၢ်ဆၣ်န့ၣ် တဲလီၤဝဲသကိးန့ၣ် ကဲဒၣ်ဒီသကိးဧၢ, သုခံဂၤန့ၣ်, မ့ၢ်လၢယဲဒုးယကမၤအီၣ်မၤအီဒီးနီၤ နသုခံဂၤန့ၣ် နလဲၤကဲကွၢ်လၢၢ်ဖိလ့ဖိမ့ၢ်ဆွဲၣ်ဖိတဒိးဖိဘၣ်နၤကးဘ့ၣ်ဘ့ၣ်ယၤနၤကးမ့ၢ်န့ၣ်တတိၢ်တဘှဲဘၣ်လံ အဝါလီၤဖဲန့ၣ်ထံဖိကျိပူၤန့ၣ် ကၢလံာ်လူၤကၢလံာ်လူၤတပျ့ၤတပျ့ၤန့ၣ် ယဲနညၣ်လံာ်ဒိၣ်ခိၣ်ဖိဘၢပလူၤထးမက့ၤဖိကဒံကဒါ, ဆွဲၣ်ဖိတဒိးဖိန့ၣ်က့, တဘျီန့ၣ်သုသ့ၣ်ကျီန့ၢ်ဝဲဝးကလုၢ်ပီၤန့ၣ်ဖီ, ဒၣ်တၢ်လၢဝးကလုၢ်ပီၤပူၤန့ၣ်, ဖီမ့ၤဖီထံအီၣ်မ့ၤအီထံဝံၤ တၢ်တဘျီဖိန့ၣ်မုၢ်ခံလီၤတုၤ, ဒီးထီၣ်ဝဲလၢသ့ၣ်ခံန့ၣ်, ထီၣ်ဝဲလၢသ့ၣ်ခံတဘျီန့ၣ် သုသ့ၣ်န့ၣ်ခီ, တၢ်ဒီသကိးသၢဂၤန့ၣ်, လၢန့ၣ်ဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် တဲတၢ်သီၣ်နံနူနံနူဖဲ ပှၤနၢ်တကါထံးန့ၣ် မ့မ့ၢ်လၢဖးမုၢ်ဆၣ်တဲနီတမံၤဘၣ်ဒီး, ဖးပျဲၢ်အီၣ်ဒီးတဘျုးယါပှၤပှၤန့ၣ် ပှၤဖးန့ၣ်လီၤ နဝဲမ့ၢ်ကိးလၢဖးတဘျုးဒီးဝံၤလီၤတၢ်, တကိးကဒီးလၢဖးတဘျုးယံၤဘၣ်, ပှၤတဂၤန့ၣ် အဝဲယါဒီးကဒီးတဘျုး ဆွံလီၤကမဲာ်ဟီၤဝဲဃဲ ကနၤအတကိးလၢန့ၣ်ခံဂၤဆၣ်လၢ်နၤအၢ ဒီးတၢ်တဲအီၤခွါ နၤတဂၤနအီၣ်တဘျုးဒ့ယံာ်ဒ့ရၤထီၣ်ကလဲၣ်နၤ တၢ်ခါသူတၢ်ခါညါဒီးပအီၣ်ဂီၤဘၣ်က့ၤဒီး အမုၢ်ခံတၢ်အုးလံဒီးအီၣ်ကွၢ်လၢခဲမိၢ်ဂီၤဒီး နအီၣ်ဒံးအီၤ ဖးမုၢ်ဆါကွၢ်ကွၢ်မဲာ် အဖါ တၢ်အီၣ်မိၢ်ပှၢ်ဒီးဘၣ်အီၣ်ဝဲသု အတဘျီဒီးသကိးခံန့ၣ်ခံဂၤကွၢ်ဃီတဲဃုာ်တမုာ်လၢၤ လၢန့ၣ်ခံဂၤဒီသကိး ဒီပုၢ်ဝဲၢ်လၢန့ၣ်ခံဂၤခီကွၢ်လီၤမဲာ်န့ၣ် မ့ၢ်တဲမလဲၣ်တဲမလီၤတဲတဲတၢ်တဘျီဖိန့ၣ် အဖးမုၢ်ဆါဘၣ် ဟဲခွါခွါခွါ သဲတဂ့ၤ သဲတဂ့ၤ သဲတဂ့ၤဘၣ်လီၤ ဟဲကနၤကနၤတၢ်ဟဲတခါနၤဧၢ အဝဲတဲဒၣ်မၤကလုၢ်ဆၢတက့ၢ်လီၤဒုး လၢန့ၣ်ပှၤဒီပုၢ်ဝဲၢ်ခံန့ၣ်ခံဂၤထးအုးဒီးကျိအါ ဆဲးဒီးနၤကုလံနၤဧၢ ကနၣ်ဝဲ နတုၤလၢယသကိးမ့ၢ်တဲဒၣ်လၢသဲတဂ့ၤလီၤဒုး တၢ်ဟဲတခါဒုး ကဘၣ်မ့ၢ်တၢ်တမံၤ ခီဝဲယၤခီယၤခီတၢ်ခိၣ်ပရံး ကွၢ်လီၤဝဲထံၣ်လၢတၢ်ဟိဖဲန့ၣ်တဖှဲးန့ၣ် တၢ်မ့ၢ်သးတၢ်ဟိဖဲန့ၣ်တဖှဲးန့ၣ် အတၢ်အိၣ်ဒၣ်မိၢ်လံတနီၤ မိၢ်ပှၢ်တနီၤ မိၢ်ဒၢတနီၤ ဖိပြံတနီၤ လၢအကျါန့ၣ်အိၣ်ဒၣ်ဖးဖိတဒု အဖးဖိတဒုန့ၣ် အဝဲဟဲအီထံန့ၣ် အီထံလၢမၤလၢ တၢ်ဖးခိၣ်တစဲးဖိ တဘျီန့ၣ် ဖးမုၢ်ဆါန့ၣ်ကွၢ်လီၤဃဲဃဲအါခွါ နသုခံဂၤန့ၣ် ကဲတဂၤကဲတဂၤ လၢန့ၣ်နထံၣ်ဧါန့ၣ်န့ၣ်န့ၣ် လၢန့ၣ်ဘီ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  တၢ်ဟိဖးဖိတဒုန့ၣ် အဝဲကွၢ်ဝဲဘၣ်ကဒီးက့ၤ တၢ်ဟိအမိၢ်အဖးတၢ်ညီနုၢ်လံမးနီၤ အတကိးလၢန့ၣ်ခံဂၤကွၢ်လီၤဟ့ဒီးတၢ်တဲအီၤခွါ လၢနတရၢအိၣ်ဒီးဂီၢ်ဒီး ယမ့ၢ်တဲသုန့ၣ် မၤလၢနဒုန့ၣ် မၤလၢနဒု တဲပိၢ်တဲအါတၢ်တဂ့ၤ လၢနတရၢန့ၣ်အိၣ်ဒၣ်အမိၢ်လံအမိၢ်ဒၢ အမိၢ်လံပာ်ဘၣ်နီၤ အအိၣ်ဒၣ်အမိၢ်ဒၢ အအိၣ်ဒၣ်ဖိပျဲၢ်အဖိပျိ ခးတဂ့ၤ ခးလၢဖးတပျိၤလၢနဒုန့ၣ် ထံကစၢ်ဒုး ကီၢ်ကစၢ်ဒုးအီၣ်ပှၤန့ၣ် တၢ်တဒုန့ၣ်လီၤ တၢ်တဒုန့ၣ်လီၤ ခး တဘျီန့ၣ် ဒီပုၢ်ဝဲၢ်ခွါလၢန့ၣ်ခံဂၤကွၢ်လီၤမဲာ် အါ တၢ်တဲဘျီဒဲးက့ဖိ နခးဒီး အဒ့ဖိန့ၣ်ဂီၢ်လီၤကျိလံ တဘျီန့ၣ် ဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် တၢ်တုၤလၢအဒ့ဖိဂၤန့ၣ် ဂီၢ်လီၤကျိန့ၣ် ဖးမုၢ်ဆါတဲအီၤခွါဧၢ နဆံးမ့ၢ်လိၣ်ဒီးခးလီၤခီ အသုသ့ၣ်ဒီသကိးသၢဂၤန့ၣ်ခီ တၢ်ပှၤမိၤဆိဆဲးနီၢ်ယဲၢ်နၤ ဒိၣ်ထီၣ်သီတဝီပူၤဒၣ်ပှၤကိးလၢမိၤဆိညါဒုး ကဘၣ်ဆိဝဲသ့ အဂီၢ်လီၤခီကျိန့ၣ်လိၤလံဧါ လၢလိၤတထံၣ်န့ၣ် ဖးပျဲၢ်ခိးဝဲလီၤတထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူပာ်လၢဒဲဖိကၠီသ့ၣ်တီလိၤန့ၣ် တထံၣ်န့ၣ်တၢ်ဟိဖးဖိတဒုန့ၣ် ကိးဖးရံးလီၤမးဖဲန့ၣ် ပီ တဲတဲခီန့ၣ် မ့ၢ်လၢအီထံလၢတၢ်ဖးလၢ်ကျါန့ၣ် မ့ၢ်မးမိၢ်လံအမိၢ်ပှၢ် မ့ၢ်အဖိအမ့ၢ်အဒၢအသ့ၣ်ညါဘၣ် တၢ်လဲၤတၢ်အီထံန့ၣ် သ့ၣ်လၢ်ကျါဝၣ်လၢ်ကျါ ပရံးထံန့ၣ်လီၤမၢ်စှၢၤ ဝဲ တၢ်တဲအီၤအၢတကိး နခးတၢ်ဘျၢယံၤမးနၤ တၢ်ကၠီကၠိဖးညါန့ၣ် နခးဘၣ်ပူၤရံးလီၤထူၣ်ပီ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 ၣ်နၤဒုး ထံဆါ လၢနဂၤကွၢ်ဒီး တၢ်တဲအီၤကိး ပဝဲတရၢပှၤမိၤဆိဝဲ နကနၣ်ဒီး ပှၤတဝီပှၤကိးဝဲလၢမိၤဆိဒုးဆိဝဲသ့ တဘျီန့ၣ် ဖးမုၢ်ဆါတၢ်တဲအီၤကဲတကိးဧၢ အဝဲဒုးမၤမ့ၢ်ဆၣ်ခိၣ်လီၤ လၢခဲမိၢ်ဂီၢ်မးနၢ်ဟူဧါ ပကိးလီၤကွၢ်လီၤဃဲဃဲ လၢခဲမိၢ်ဂီၢ်မး မ့ၢ်တနၤညါဒုး ပကမံလၢကကးလီၤဝဲဒုး တၢ်ဘူၣ်ပာ်ဝဲစံးဘျုးစံးဖှိၣ်ထုကဖၣ်သးကမဲဝဲ ထံကစၢ်ကီၢ်ကစၢ်လၢအတၢ်ဒုးအီၤတၢ်သူၣ်အိၣ်သးအိၣ်အီၤန့ၣ် တဘျီန့ၣ် အသုသ့ၣ်န့ၣ် ပာ်မုၢ်ခံလီၤတုၤတလဲၤလီၤဝဲလၢၤဘၣ် တီၢ်လီၤမံ မံ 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 တၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါမးနၤလၢ ဖးမုၢ်ဆါန့ၣ် တဘျီန့ၣ် လၢတၢ်မံမီၢ်ပူၤန့ၣ် အဝဲမံမီၢ်နၤနၤဧၢ ကလးညါခီန့ၣ် အဝဲမံမီၢ်လၢပှၤသးပှၢ်ဟဲလၢအအိၣ်တဂၤန့ၣ် ပှၤသးပှၢ်ဟဲလၢအအိၣ်န့ၣ် တၢ်ဘၣ်လၢမုၢ်ဆါခီ တဲဝဲဒၣ် ဘၣ်လၢအအိၣ်လၢသ့ၣ်ခံန့ၣ်မး တၢ်န့ၣ်မုၢ်ဆါခီ ပှၤသးပှၢ်ဟဲလၢအအိၣ်တဂၤန့ၣ် လၢသ့ၣ်ခီထံးန့ၣ် တၢ်ကိးအၢ တၢ်လံၤဖိ အၢ လံၤဖိ ကလးညါခီဝဲကွၢ်လီၤ ထံၣ်လၢဖုသးပှၢ်ဖုဝါခိၣ်တဂၤန့ၣ် အၢ ဖျီတၢ်တဲအီၤဖု မၤလၢမုၢ်အိၣ်ဒံးလါအိၣ်ဒံးကၢ်လီၤ မနုၤမံလီၤ တၢ်တဲအီၤယလံၤဖိဧၢ, ယလံၤဖိဧၢ, ယဟဲတၢ်တကတီၢ်န့ၣ် ယဘၣ်သးဘီဘၣ်ဘှီဘၣ်နၤတစဲးဖိဧါ, ဖုဒီးကွၢ်လၢနၤဒီးနကဲလၢတၢ်ဂ့ၤတၢ်ဝါ နတၢ်အိၣ်မူခါဆူညါ နကဘၣ်မၤထီၣ်မၤထီဒီး, အဃိန့ၣ်တၢ်တဲအီၤယလံၤဖိဧၢ အဝဲဒ်နဟဲလၢတၢ်လီၢ်တၢ်ကျဲဝဲဒ် ဖုအံဖုကွၢ်ဖုဝဲဒ်ကဲဟံၣ်ခိၣ်ဃီခိၣ်ဖဲမး, မ့ၢ်ခိၣ်မ့ၢ်ဆီထံးဖဲအံၤ, အဃိဒီးလီၤဘၣ်လၢဖုပြၢပဒၢလၢဖုကဘၣ်အံဘၣ်ကွၢ်နၤက့, အအံၤန့ၣ်ခဲမိၢ်ဂီၢ်န့ၣ်, ဖုကဟ့ၣ်အီၤနၤတၤဟိဖးတံၢ်တဒုအီၤ, နန့ၢ်အီၤမ့ၢ်ဝံၤဒီးက့ၤ တၢ်တဲအီၤယလံၤဖိလဲၤလၢဆူညါလၢတဂ့ၤ တၢ်တကတီၢ်ဟီဒီးဘၣ်လၢတၢ်အၢတၢ်သီဟဲအိၣ်လၢဖု ဟံၣ်လ့ပူၤဃီလ့ပူၤကဲမၤတသ့မၤတဘၣ် တၢ်တဲအီၤယလံၤဖိအခၢၣ်ဒီးကမၤဆူးမၤဆါမၤသံမၤပှၢ်ဘၣ်နၤ, ဒီးဖုဒီးသူၣ်ကိၢ်သးဂီၤက့ၤ အဃိဒီးဖုအဲၣ်နၤဒီးဖုဟဲတဲဘၣ်နၤလီၤ. ခဲမိၢ်ဝဲန့ၣ် ဖုကဟ့ၣ်အီၤနၤတၢ်တမံၤအီၤ, ဂၢၢ်ဒီးမ့ၢ်ဂီၤဒီးနချုးအီၤလီၤ. အဃိန့ၣ်ဒီးနမ့ၢ်ချုးတဒုဒုနခး, ဖုဒီးဘၣ်သးဟ့ၣ်အီၤနၤလၢအဒိၣ်ကတၢၢ်တဒုလီၤ. ဘၣ်ဆၣ်နာ်က့ဒီး ဖုဖိဖုလံၤဒုးအိၣ်အါလီၤ. ကွၢ်လၢနကန့ၢ်အီၤတဒုဒုလီၤ. ဖုဒီးအဲၣ်ဒိးဟ့ၣ်နၤလၢအဒိၣ်ဒီး မၤလၢအဆံးတဂ့ၤအီၤ မၤလၢအဒိၣ်အီၤ တၢ်တဲအီၤဒ်န့ၣ်, ဝံၤတဘျီဃီန့ၣ် နကနၣ်ပၢ် တၢ်မၤလီၤပိာ်ထွဲအီၤလၢ တၢ်တၢ်ဘၣ်လၢတၢ်အၢတၢ်သီဟဲအိၣ်လၢအလီၢ် ဟဲအိၣ်လၢအကျဲဒ်န့ၣ် တၢ်တဲအီၤလၢက့ၤမးနီၤ. တဘျီန့ၣ် ပှၤသးပှၢ်တဲအီၤဝံၤန့ၣ် ပှၤသးပှၢ်န့ၣ်က့ၤလီၤ ပှၢ်ခံကဒဲလီၤမၢ်တၢ်တဘျီန့ၣ် အဝဲနာ်အီၣ်ထီၣ်ဖုသးလၢမုၢ်ဂီၤခီတဘျီန့ၣ် နကနၣ်ကွၢ်လီၤဝဲလၢသ့ၣ်ခီၣ်ထံးန့ၣ်, ကလၤကျီမံတၢ်မံမီၢ်လီၤမၢ်, လၢန့ၣ်ခီတကိးခံန့ၣ်ခံဂၤန့ၣ် ဂၢၢ်ဒီးကၠီၣ်ကီၢ်ကျိဃဲဃဲနၤ, အဝဲဆိကမိၣ်တၢ်ဃဲဃဲအံၤ ဒီးမ့ၢ်ကပှၤသးပှၢ်တဂၤ ယမံမီၢ်တၢ်မုၢ်ကၢၢ်တခါဒ်လဲၣ်, တဲမၤယၤလၢသးကဒုးအီၤယၤတၢ်တမံၤတၢ်ဒိၣ်န့ၣ် တၢ်တၢ်ဟိတၢ်ဃီလၢအဒိၣ် တဲပီကတၢၢ်ဒီး တၢ်ဟဲပြဲးပြး ပြဲးပြး တၢ်တုၤလၢမုၢ်ဝါထီၣ်ဖဲန့ၣ် ကဒၢဒၢ ကဒၢဒၢဖဲန့ၣ် ကွၢ်လီၤသ့ၣ်ခီၣ်ထံးဖျါသုသ့ၣ် ကွၢ်လီၤသံသူၣ်က့ၤဧၢ, တဲတသ့လၢၤဘၣ်, တၢ်ဒိၣ် ဟဲဖဲလၢတၢ်ဃီၤဖးကြဲးကြးဖးကၠူနၢၤတဒုန့ၣ် အနၢၤန့ၣ် အိၣ်မးခံကမီၤသၢကမီၤ ခံပကၠီၣ်သၢပကၠီၣ်ဒီးခွဲးခွံခွါ ဝၤဒ့ဒီးသးန့ၣ် လၢတကိးလၢန့ၣ်ခံဂၤကွၢ်လီၤဝဲဒ့ ဖးမုၢ်ဆါဧၢ တၢ်ဃီၤဖးကြဲးကြး ဖးကၠူနၢၤတကိးမၤဒ်လီၤ. တဘျီန့ၣ်လၢ တဲလီၤသးဘၣ်နၤဘၣ်နၤန့ၣ် နတၢ်တဲအီၤခွါဧၢ, ဘၣ်ခးသနၤ, တဘျီန့ၣ် ဖးမုၢ်ဆါခီကွၢ်ဒီးယၤခီယၤခီအါ တၢ်တဲအီၤခွါဧၢ တၢ်တဒုဒုပခးမုၢ်ဘၣ်က့ၤလၢဒၢးလီၤ. တကိးလၢန့ၣ်ခံဂၤ တၢ်တဲအီၤခွါ ပတယီၢ်လီၤပှၤဖးဒိၣ်ပူၤဒံးဒီး ပှၤပဟဲဖဲအဃၢၤထံလီၤဒီး ပခးတဒုဝံၤပက့ၤယါလဲၣ် ပခးတဒုပမၤဃ့အီၤဃဲဃဲမုၢ်ထူၣ်ဒီး ပလဲၤဆူညါပယီၢ်လၢပှၤဖးဒိၣ်ပူၤဃီ, နဲနဟးတဲမဒုမယိဒ်န့ၣ်လဲၣ်တၢ်တဲအီၤခွါ, နမၤပခးန့ၢ်တၢ်ဒုအံၤပှဲၤကုဝဲလဲၣ်နၤ, ကနၣ်ဝဲဒီးမ့ၢ်ယဲနၤ ဘၣ်ဆၣ်နာ်က့တၢ်တဲအီၤခွါဧၢ, နစ့တပ့ၤဘၣ်ဝဲ, တဘၣ်မိၢ်လီၤပာ်ကျဲဘၣ်အံၤ, ဘၣ်က့ၤ ပမၤတၢ်ဒုမ့ၢ်န့ၣ်လီၤဘၣ်က့ၤန့ၣ်, အတကိးလၢန့ၣ်ခံဂၤဃီအါ တၢ်တဒုမံမီၢ်ဒီး ပှၤတဘျီန့ၣ်ဒု အကစၢ်န့ၣ်တၢ်တဲဝဲ တဘၣ်သးက့ၤဘၣ်နၤဧၢ, အဝဲကွၢ်တဘျီန့ၣ်တဲနၤတဲယၤတဲအါ တၢ်တဲအီၤခွါ, နမ့ၢ်က့ၤဒီးက့ၤနၤနဝဲန့ၣ်, မ့မ့ၢ်လၢပဝဲခံဂၤဒုပတက့ၤဘၣ်, ပကလဲၤဃုအီၣ်တၢ်ဆူညါ, အပှၤဖးဒိၣ်လၢတဘ့ၣ်ဃီဒၣ်ပဟဲ, တမ့ၢ်လၢပလဲၤယီၢ်လီၤဘၣ်အပူၤလၢကျၢၤသးဒၣ်နီတဘျီဒီး ပဟဲဖဲအခိၣ်အဃၢၤ ပန့ၢ်အီၤဒၣ်ပက့ၤ, ပဟဲဖဲအခိၣ်အဃၢၤ တချုးပယီၢ်လီၤဒီး ပန့ၢ်အီၤတၢ်ပက့ၤ, မ့ၢ်တဘျီညါဒ်ဘၣ်ယီၢ်လၢအပူၤ အသုသ့ၣ်ခီဒီးတၢ်တဲဝဲတၢ်လၢပျၢၤလၢညါထံကစၢ်ကီၢ်ကစၢ်အါဒၣ်တၢ်အံးကွၢ်ကွၢ်တသ့ၣ်ညါဘၣ်, လၢန့ၣ်ပှၤဒီပုၢ်ဝဲၢ်ခွါဖဲန့ၣ်ခံဂၤဒီး လၢန့ၣ်ခီတတဲပျးကဒီးဝဲက့ၤဘၣ်ဘၣ်လဲၣ်သ့ၣ်ညါဘၣ်, မ့ၢ်လၢယၤဒီးယတဲအဂၤဃဲဃဲဃဲဒီး အဝဲတတဲကဒီးဝဲက့ၤဘၣ်, လၢန့ၣ်ခီပှၤတသ့ၣ်ညါဒီး ပှၤကွဲးနၤတဲအီၤအါ ကွၢ်နမ့ၢ်တလဲၤဘၣ်ဒုး နဘၣ်က့ၤန့ၣ်, နမ့ၢ်က့ၤဟီဒီးအဝဲပကလဲၤလီၤ, မ့ၢ်လၢတၢ်တဒုဃီန့ၣ် နဝံအီၤန့ၣ်နဂၤန့ၣ် တဘျီတၢ်တဲဝဲအါ ဖါပျဲၢ်မၤဝဲတပ့ၤနၤတကိးခံဂၤ ပှၤကွဲးက့ၤတန့ၢ်ဘၣ်နၤအါ, တဘျီန့ၣ်ဖးမုၢ်ဆါတတၢ်ကီဘၣ်ဝဲအကိး မ့ၢ်ယသကိးခံဂၤဒုးဘၣ်ဒီး ယမ့ၢ်ပျဲလဲၤအီၤခံဂၤဒုး, ပှၤခံဂၤတမ့ၢ်လၢအကနၣ်ဒံးဘၣ်, တမ့ၢ်လၢအဂံၢ်အဘါခံကထြၢနွံကထြၢဒ်သိးယၤဘၣ်, မၤတဘၣ်တဘျီန့ၣ် တၢ်တဲအီၤခွါဧၢ မ့ၢ်ကန့ၣ်ဃီဒီးသုတၢ်ဘူၣ်ဒီးသုကစၢ်လီၤအဝဲဒီး, သုမ့ၢ်လဲၤဒံးဘၣ်ဒီး ဘၣ်တိၢ်နီၢ်ကးတၢ်ကီတၢ်ခဲအသိးနၤ, အတကိးလၢန့ၣ်ခံဂၤယါဃီမးခိၣ်သးခံကျးကျး တၢ်တဲအီၤခွါနဟးတဲမၤပျုၤမနုၤဒ်လဲၣ်, ပှၤကလဲၤတၢ်ဆူညါဒီးပှၤဆၢဂ့ၤဆၢဝါဒၣ်န့ၣ် နလဲၤလၢဘၣ်တိၢ်တၢ်သံတၢ်ပှၢ်တၢ်ကီတၢ်ခဲ နဟးတဲမၤပျုၤမနုၤဒ်လဲၣ်ခွါ, ခးလီၤဃဲၤဃီ, ဖါပျဲၢ်ကျိာ်ဒီးမ့ၢ်ဧါ တၢ်တဲအီၤခွါခးတဂ့ၤ သုခးဒုးညီဘၣ်တၢ်တဒုအံၤ, လီၤခးတဂ့ၤ, မ့ၢ်သးလဲၤဆူညါတူၢ်တူၢ်န့ၣ် ခးတဂ့ၤ, အဝဲတဲလီၤတပှၢ်တၢၢ်လီၤဒုး ပှၤတခးနီတဂၤဒီး, တဘျီန့ၣ်, မၤတဘၣ်သုသ့ၣ်ဒီသကိးသၢဂၤန့ၣ် တၢ်တုၤလၢမုၢ်ဝါဒီးစံၣ်လီၤက့ၤမၤက့ၤအတၢ်ဟိဖိဒ်န့ၣ်, ဃိဝဲကူၣ်လီၤကါလီၤဝဲကးသံဝဲအထံဃဲဃဲဆွံလီၤကုပူၤ, အဝံထီၣ်ထၢၣ်ဖိမီၤဖိလဲၤဝဲဆူညါန့ၣ် လဲၤ, လဲၤလဲၤလဲၤမ့ၢ်တဲလၢအဖုၣ်န့ၣ်, လဲၤဖဲန့ၣ်တဖၢမီၢ်ခံဖၢမီၢ်ဖိဒီးလဲၤဝဲတုၤ, တၢ်ချုးလၢယီၢ်လီၤဝဲပှၢ်ပူၤဒံးဘၣ်န့ၣ်, နကလံၤဟဲအီၣ်ညါမးဖဲန့ၣ်, ဝူဝူန့ၣ်, ကလံၤ အီၣ်ဒၣ်ဖဲန့ၣ်ပၢ်, မ့မ့ၢ်လၢဖးဘုဆၣ်န့ၣ်တဲဝဲတကိးန့ၣ် ဖးမုၢ်ဆၣ်န့ၣ်တဲဝဲတကိးန့ၣ် ကိးဧၢ, ပက့ၤအီၤတၢ်အံၤ လဲၤဆူညါတညီဘၣ်လဲၣ်. လၢ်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  ခွါနဟဲတၢ်ပီတုၤခဲန့ၣ် နကက့ၤန့ၣ် သုဆူၣ်က့ၤက့ၤလၢနကစၢ်န့ၣ်. တဘျီန့ၣ် သုသ့ၣ်ဒီသကိးခံန့ၣ်ခံအီၤတၢ်တဲဝဲ နတၢ်တကူၣ်သ့ၣ်န့ၣ်ခီ, တဲလိာ်သးဖဲဘၣ်သးတဲလိာ်သးမုာ်, မၤလိာ်သးဖဲဘၣ်သးမၤလိာ်သးမုာ်န့ၣ်, အဲၣ်လိာ်သးဒ်အဲၣ်လိာ်သးနၤ. လၢန့ၣ်ခီဒုး, ဒီပုၢ်ဝဲၢ်လၢန့ၣ်ခံဂၤဟီ တသ့ၣ်ညါလၢပှၤတၢ်သ့ၣ်ညါဘၣ်မး, သ့ၣ်ညါလီၤဝဲလၢ ပှၤလဲၤဝဲတမုာ်ဒီးပှၤကက့ၤ အဝဲခီတဆိကမိၣ်လၢအထီၣ်ဘၣ်. ဒီးဖးမုၢ်ဆၣ်ဟီဒီးတတဲပျးကဒီးဝဲစ့ၢ်ဘၣ်ဒီးဝံၤတၢ် ကွဲက့ၤဝဲတက့ၢ်ဘၣ်ဒီး, လၢနဝဲအဲၣ်ဘၣ်ဒီးတကိးခံဂၤဒီးမၤတဘၣ် ကလံၤအူလီၤယၤတဘျီဖိ သုသ့ၣ်ယီၢ်လီၤဝဲပှၢ်ပူၤတဘျီန့ၣ်, နလွဲဝဲဆူညါန့ၣ်, လွဲ, လွဲလွဲလွဲပှၢ်ပူၤဒီး, လဲၤဖဲန့ၣ်မ့ၢ်ဆံးယံာ်မ့ၢ်ဆံးမီၢ်သ့ၣ်ညါဘၣ်နၤ တိၢ်မးလၢတၢ်ကျိၤတဘိ, တၢ်ကျိၤတဘိန့ၣ် ကွၢ်လီၤဝဲကလးကျီမံခွါဧၢ, နထံၣ်ယၤလံန့ၣ် လံ, တၢ်ဟူးတၢ်ဃီထီတံၢ်ထီမံအကျိၤနကွၢ်မးခီလီၤန့ၣ်, ကတြံးဖးဒၣ်သီဒၣ်လီၢ်လံန့ၣ် ပိာ်တခီ, တဘျီန့ၣ်သုသ့ၣ်ပိာ်, ပိာ်ပိာ်ပိာ်ဝဲမုၢ်ဘၣ်လီၤ. တၢ်လဲၤဒံးမးဆူညါကွ့ၢ်ကွ့ၢ်န့ၣ်, ကွၢ်ဆွဲဝဲအခံခွါဧၢ, အဝဲတနၤညါဒံးဘၣ်ဒီး ပကဘၣ်ဆးလီၤပလီၢ်ပကျဲ ပကဘၣ်မံတ့ၢ်ဖဲလီၤတံၢ်ဒီးဒဲဖိကၠီၤခီ အဝဲဒ်မ့ၢ်တၢ်ကျိၤတကျိၤဒီး အတၢ်ကဘၣ်ပိာ်ဝဲ, ပကဘၣ်တိၢ်မီၢ်ပူၤတပူၤပူၤ မ့ၢ်တၢ်ကျိၤမၤသးကဲ, မၤသးလၢတၢ်ဝဲတၢ်ယီၢ်ဒီးတစဲးလီၤ တဟဲဘၣ်ဝဲနီတဘျီလၢၤဘၣ် ဒီသကိးသၢဂၤန့ၣ်, တဘျီန့ၣ် တဲတသ့လၢၤဘၣ်. အသုသ့ၣ်ဒီသကိးသၢဂၤန့ၣ် တၢ်တ့ထီၣ်ဝဲဒဲဖိကၠီၣ်ဃဲ, အဲၣ်ဃဲဃဲဝံၤန့ၣ် လၢ်နကနၣ်မၤအီၣ်မၤအီ အီၣ်ဝဲဒၣ်တၢ်ဟိညၣ်ဃ့တရၢန့ၣ် တၢ်ဖီၣ်ဝဲတ့ၢ်အီၤဝဲန့ၣ်, အီၣ်တၢ်ဆူၣ်ဒီသကိးသၢဒီး တၢ်တဲဝဲမ့ၢ် ကါအုၣ်လီၤမ့ၢ်န့ၣ် အီၣ်ဝဲလၢာ်ကျါကျါလီၤ တဖျၢၣ်မး မၤလီၤတဲာ်ဝဲဟီၣ်ခိၣ်ခိၣ်ဘၣ်. တၢ်အုၣ်လၢအမ့ၢ်အီၤထံဒၢးဖိထံဖိနိဖိဝံၤန့ၣ်တၢ် အသုသ့ၣ်န့ၣ် မၤပံာ်မၤလဲၢ်မ့ၣ်အူတၢ်ဖီဝဲမ့ၢ်ဒ်ဖီလၢတၢ်ကပၤထံလီၤ. ဟဲက့ၤထီၣ်လၢသ့ၣ်ခံန့ၣ်, အိၣ်ဃိဒိၣ်တဘျီန့ၣ် တၢ်မုၢ်ခံကတုာ်န့ၣ် ခီ, ခီတၢ်တဘျီန့ၣ် တၢ်လီၤတိၢ်လီၤဆီဘၣ် သုသ့ၣ်ဒီသကိးသၢဂၤန့ၣ် ဆၣ်ဖိကီၢ်ဖိတၢ်ဖိလံၤဖိဃၢ်တၢ်အိၣ်မၤဘှ့ၣ်ယုၢ်ကလာ်, ဖဲန့ၣ်တၢ်ခိၣ်တၢ်ဃၢၤတကွဲးန့ၣ် တၢ်ဘှ့ၣ်ပြံးတၢ်တသီၣ်တသဲတကံၤဖိဒွဲၣ်ဖိတၢ်ဖိဃၢ်လၢအပှ့ၤရ့ရ့ရ့န့ၣ်, တပှ့ၤနီတမံၤဘၣ်. တဘျီန့ၣ် နလၢန့ၣ်ခံဂၤ ဆဲးနီၤကွံာ်နၤဧၢ, ဟဲခွါ, ဟဲတၢ်လၢခိဖိပှၢ်ပူၤတကတီၢ်ညါ တၢ်လီၤတိၢ်လီၤဆီတၢ်မၤသးဒ်လဲၣ်န့ၣ်, ဟဲဘၣ်လၢတၢ်တဂ့ၤတဝါလီၢ်ကျဲဟီအသု, အဝဲတၢ်တပှ့ၤနီတမံၤနၤ, ဖးမုၢ်ဆၣ်ကွၢ်ဃီၤ, နထံၣ်ဧါန့ၣ်ခွါ, ယတဲသုလံ, သုမဲာ်ဒူဃ့မဲာ်ဒူဃ့တဘျီညါ ဆဲးထီၣ်သုနၢ်ခူတဂ့ၤ, တၢ်ပီၢ်ယၢ်စဲးခံလံ တၢ်သးဝံၣ်အိၣ်ဖျဲၣ်နၢ်ဟူဘၣ်ယၤဟါ, တၢ်ပီၢ်ယၢ်စဲးခံလံ ပဟဲလီၤဘၣ်လၢတၢ်ကွီၢ်ပူၤန့ၣ်, အတဘျီန့ၣ် ကစၢ်တဲအါ ဒီးတၢ်တဲအီၤခွါ ပဟဲလီၤဘၣ်လၢတၢ်ကွီၢ်ပူၤန့ၣ်သ့ၣ်ညါကလီၤ တၢ်တဲအီၤ တၢ်ဒုးသ့ၣ်ညါယၤနၤ, အတကိးကိၢ်လူၤတၢ်အါ တၢ်တဲအီၤဖးမုၢ်ဆၣ်နၤ နဟးမၤကျီတၢ်တဂ့ၤ, နဟးမၤယဲၢ်ယၤတၢ်တဂ့ၤ, တၢ်ဒုးသ့ၣ်ညါ နတဒုးသ့ၣ်ညါယၤဘၣ်လီၤ, နနဲနဟးသ့ၣ်ညါခူသူၣ်တၢ်တဂၤဒ်လဲၣ်, အဖးမုၢ်ဆၣ်တဲအီၤ ခွါ ယတဒုးသ့ၣ်ညါနၤဒ်လဲၣ် တၢ်မၤဟးမိၢ်ဂီၤ တၢ်မိၢ်ဂီၤဒီဒီတၢ်ဂီၤ ယတဲဘၣ်သု, သုဘၣ်သးဟဲဒီး လၢန့ၣ်ခံဂၤဒီပုၢ်ဝဲၢ်ကနၣ်ဒီး မ့ၢ်ယနၤဘၣ်သးဟဲ ဒီးတၢ်တဲအီၤဒီးခွါကဲ တမံၤဂ့ၤတမံၤဂ့ၤဒီးကဲ, နဆိကမိၣ်စါဒ်မ့ၢ်မတၤဒုးကကဲထီၣ်သးလဲၣ်, ဖးမုၢ်ဆၣ်တဲအီၤခွါဧၢ သ့ၣ်ညါယၤဘၣ်, ပဟဲဘၣ်လၢတၢ်ကွီၢ်ပူၤကဒုး ကွၢ်ဖဲတၢ်ကဘၣ်ဘၣ်လီၤကဲ, အိၣ်ဃိဒိ, တဘျီန့ၣ်သုသ့ၣ်န့ၣ် တသီၣ်တသဲဘၣ်အိၣ်ဃိဒိန့ၣ် တပျ့ၤ, တပျ့ၤလၢ ဖးဖီမုၢ်န့ၣ်, နကနၣ်တၢ်သီၣ်န့ၣ်နၤဧၢ, ကျိကျါ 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 ကျိကျါန့ၣ်, အတၢ်မ့ၢ်ဒ်သိးကျိကျါ ကျိကျါ သုသ့ၣ်ကနၣ်ဝဲခိၣ်တီခါ, ကနၣ်ဝဲဆိကမိၣ်ဝဲလၢ ဆၣ်ဖိကီၢ်ဖိဟးသီၣ်န့ၣ်, အတဘျီဖိတၢ်သီၣ်ကျိကျါ ကျိကျါ အတၢ်သီၣ်ဘူးထီၣ်ဘူးထီၣ်ဘူးထီၣ် တၢ်ပိာ်ဝဲတၢ်ကျိၤတဘိန့ၣ်, တၢ်မၤသးတၢ်လီၤလီၤပျီမးနီၤ သီၣ်ဘူးဒီးဘူးဒီး ဟ့ တၢ်တဲအီၤခွါဧၢ, တၢ်ခါဘၣ်လၢပှၤအူပံအူကွဲၤ ပှီၢ်ဖိပှီၢ်ဒၢပှီၢ်မိၢ်မုၢ်, တၢ်တမ့ၢ်တၢ်သီၣ်ကျိကျါကျိကျါလၢဆၣ်ဖိကီၢ်ဖိဟးဧဲတၢ်အံၤ, တဘျီန့ၣ်သုသ့ၣ်ကနၣ်ဒီး တၢ်ဟဲသီၣ်ဒီးဘူးထီၣ်ထီၣ် ဘူးထီၣ်ထီၣ် ဘူးထီၣ်ထီၣ်တုၤလၢခိၣ်ပၢ်န့ၣ်, ထံၣ်ဝဲလၢပှၤကညီဖဲန့ၣ် အိၣ်မးအဂၤ 10 နၢ် ပာ်အုဝဲဒီးတလါဖးဒိၣ်တဖျၢၣ်န့ၣ်, တလါတဖျၢၣ်န့ၣ် ဃးတြူၢ်ကလာ်လၢသ့ၣ်ဘၣ်သူကြံၢ် ဒွဲၣ်ဝဲဒီးဆိခံဒုးကဲကပြုၢ်ပာ်, တဘျီန့ၣ်သုသ့ၣ်ကွၢ်လီၤဂီၤဒီး မဲာ်သးချံအိၣ်မးဖဲန့ၣ် ဃုတိာ်ဒိကအိၣ်န့ၣ်, တဘျီဖိန့ၣ်, မၤသးလၢပှၤဟးဖဲန့ၣ်တဂၤန့ၣ် ကျါလၢတၢ်မဲာ်ညါကတၢၢ်တဂၤန့ၣ်, ကွၢ်တၢ်လၢသ့ၣ်ခံန့ၣ် မဲာ်သးချံလဲၤမၤဂီၤန့ၣ်, အၢ ဖိဒိၣ်, မ မၤမနုၤလၢသ့ၣ်ခံဝၣ်ခံလဲၣ်. ဝဲလၢတၢ်တဲနီၣ်ထံၣ်န့ၣ် ကလုၢ်သီၣ်လီၤကလၢၤမးလၢပှၢ်ပူၤလီၤ. တပၣ်သုသ့ၣ်န့ၣ် ပှၤထိၣ်ကံၢ်ထီၣ်မးတဖျၢၣ်ဒိၣ် တဖျၢၣ်ဒိၣ်နၤ. ဖးမုၢ်ဆါကွၢ်လီၤသဲဘၣ် ကိးဒီးနၤဧၢ, ဝဲ ဖိဒိၣ်, နသုသၢဂၤန့ၣ် နသုမၤလၢသ့ၣ်ခံဝၣ်ခံယါလဲၣ်. မၤလၢသ့ၣ်ခီၣ်ထံးလၢသု, လဲၤခူၣ်လီၤတၢ်ဒီးပှၤယါ, လဲၤဆှၢပှၤညီလၢပျုၤကီၢ် လဲၤပိာ်ပခံယါ. ဖးမုၢ်ဆါဃီကွၢ်လီၤဒီး ဒီသကိးလၢန့ၣ် ဒီပုၢ်ဝဲၢ်လၢန့ၣ်ခံဂၤကွၢ်လီၤ, ပှၤတရဲၣ်ဘၣ်ဒီး ကလဲၤခူၣ်လီၤပှၤသံဝဲကၠိတကၠိကၠိဝဲနၤ. ဒီးပှၤတရဲၣ်ပိာ်လၢသ့ၣ်ခံသ့ၣ်ညါကဒီးဝဲကလဲၣ်နၤ ပှၤတရဲၣ် ပိာ်တ့ၢ်ပိာ်ခွါဒုးအိၣ်ညါမးဂၤ 10 10 ဘျဲၣ်န့ၣ် ဆိခံဒုးကဲမးဖဲန့ၣ် အဆိ 10 10 ဘျဲၣ်န့ၣ်, သုသ့ၣ်သၢလၢ သ့ၣ်ခံတသဲဘၣ်, တဘံၣ်အဖိလီၤဒီး, အတၢ်တဲအီၤဖိဒိၣ်ဧၢ, သုမ့ၢ်တဟဲက့ၤလီၤဘၣ် ပကတရူးလီၤတဲာ်သုအီၤ. လၢန့ၣ်သၢဂၤဆဲးထီၣ်နၤကွံာ်န့ၣ် ခွါဧၢ, ဂၢၢ်ထီၣ်ကီဂၢၢ်ထီၣ်ကီထံၣ်န့ၣ်သုသ့ၣ်န့ၣ် ကၠီၣ်ထီၣ်ကျိဝံထီၣ်ထၢအ ဂၢၢ်ထီၣ်ဆ့ၣ်နီၤခံတုၤလီၤလၢာ်ဒီး တဘျီန့ၣ် ဖါတံၢ်ဂၤန့ၣ်တပှၢ်တၢၢ်နၤ, အဝဲဟ့ၣ်လီၤဝဲတကိးဖဲန့ၣ်တဂၤ ဆိခံဟဲဃီၤညါဖျိဖျိလၢသ့ၣ်ခီၣ်ထံးန့ၣ်, ပှၤလဲၤဒီးသ့ၣ်န့ၣ် ဖိဒိၣ်ဧၢ, သုမ့ၢ်တဟဲက့ၤလီၤဘၣ်ဒီး ပကဂုာ်လီၤတဲာ်သုအီၤ. အဝဲအတၢ်ရူးညါမးသ့ၣ်တခိၣ်န့ၣ် ရူး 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 ဝ့ၢ်ဒီးသ့ၣ်တခိၣ်န့ၣ် သ့ၣ်ဖးဒိၣ်ဒီးဖးမုၢ်ဆါကွၢ်လီၤဝဲဒီးထံချီဆၢပှၤတဂၤအဂံၢ်ဆူၣ်ရၤလံ. သ့ၣ်ဖးဒိၣ်နဲတခိၣ်ညါကဘၣ်ပှၤကညီခံဖီဟုဒီး နတၢ်ရူးဝဲဟူးအါ, ခွါဧၢ ဝဲဒ်ဘၣ်တခွ့လၢသု လၢန့ၣ်ပှၤတၢ်ရူးတထံၣ်န့ၣ် တဘျီဖိလဲၣ်. သ့ၣ်တခိၣ်န့ၣ် လီၤကၢ်ဖရူန့ၣ် လီၤကၢ်ဝ့ၢ်သုသ့ၣ်န့ၣ် တၢ်ခိဝ့ၢ်လီၤ တၢ်တဲဝဲပှ့ၤတသ့ၣ်ညါလၢၤဘၣ်. ပှၤအီၣ်လီၤသးခံဒီးသကိးသၢဂၤန့ၣ် တၢ်လံနၤ ကဝၢ်လီၤလီၢ်ခံတချုးလၢၤဘၣ်နၤ တဟဲက့ၤစံၣ်လၢလီၢ်ခံဘၣ် တၢ်ခံသူကျါန့ၣ် တၢ်တထံၣ်န့ၣ်မ့ၢ်မုၢ်ထီၣ်လါထီၣ်ဖျဲးသ့ၣ်ညါဘၣ်. တထံၣ်န့ၣ်သုသ့ၣ်စံၣ်လံ စံၣ် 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 စံၣ်ဖျိလၢမုၢ်ဝါဒီး ကွၢ်လီၤက့ၤလီၢ်ခံ တၢ်တဟဲလူၤဟဲဃီၤနီတမံၤလၢၤက့ၤဘၣ်. တုၤလၢမုၢ်ဝါဒီးဘျီဒုး နခွါဖဲဟဲစံၣ်အခါဖျီ ကွၢ်မုၢ်နုာ်မုၢ်ထီၣ်ကလံၤထံးကလံၤစိး စုစ့ၣ်စုထွဲတသ့ၣ်ညါဝဲဒီး အသုသ့ၣ်န့ၣ်ဟးကွၢ်ဒီးယၤခီယၤခီ ဟ့ၣ် ခွါခွါခွါ ကျဲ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 လၢတဘိ သုသ့ၣ်ကွၢ်ဒီးဝဲခီၣ်ထံးအၢနၤ မ့ၢ်ကျဲတဘိနၤဧၢ န့ၣ်ခွါဒၣ်အံၤ ပစံၣ်ဒီးဘၣ်ဒီးယံၤကဲၤဆီနၤ တိၢ်လၢပှၤတဝီဟီသု တၢ်အံၤကျဲဒီး တဲလီၤသးဘၣ်နၤဘၣ်နၤ အခွါတၢ်အံၤဘၣ်ပိာ်ဒီးကျဲသု သ့ၣ်ညါခွါပိာ်ဒီးပိာ်ဒီး တဘျီန့ၣ်သုသ့ၣ်ဒီသကိးသၢဂၤန့ၣ် တၢ်ဘၣ်ဃးလၢတၢ်ဟိသူတၢ်ဟိညၣ် ဘုဘ့ၣ်ဟုသးထၢၣ် ကၠီၣ်ချုးလၢၤဘၣ် ကၠီၣ်လီၤထၢၣ်တဖျၢၣ်ဒီးကျိတကျိးလီၤဝဲန့ၣ် ချုးတၢ်ခံခံန့ၣ်ဘၣ်လံ တဘျီန့ၣ်ပိာ်ထီၣ်လိာ်သးခံဒီသကိးသၢဂၤန့ၣ် ပိာ်ထီၣ်ဝဲကျဲဖိတဘိန့ၣ် တၢ်သုသ့ၣ်န့ၣ် လဲၤ လဲၤလဲၤတၢ်န့ၣ်ကနၣ်တတီတဒိၣ်န့ၣ် ကွၢ်ကၠိဝဲလၢတၢ်မဲာ်ညါန့ၣ် ထံၣ်လၢမ့ၣ်အူခုၣ်တခါနၤဧၢ, ဘၣ်ဃးလၢမိၤဆိဖးမုၢ်ဆါတဲဝဲအသကိးခံဂၤန့ၣ် ဟ့ၣ်တၢ်ထီၣ်ခွါ သုကွၢ်ကၠိလၢန့ၣ်တၢ်မဲာ်ညါန့ၣ် ဖျါထီၣ်တကွံကျါန့ၣ်န့ၣ်န့ၣ် တကွံကျါန့ၣ် လီၤဂာ်လၢပှၤဒၢးခိၣ်နၤဧၢ, အသုသ့ၣ်ဖဲတသၢဂၤကွၢ်ထံကွၢ်ထံ မ့ၢ်နၤခွါ, ပှၤ တဘျီန့ၣ် နသုသ့ၣ်ဃီတၢ်တမ့ၢ်ပှၤကညီလၢအိၣ်ဒီးတၢ်အူတၢ်ပီကန့ၣ်ဃီ လဲၤဝဲတမံၤမးနီၤ, တဘျီန့ၣ်ကွၢ်ဝဲတၢ်မ့ၣ်အူတၢ်ခုဒီးကလုာ်လုာ် ကလုာ်န့ၣ် လဲၤဘူးထီၣ် ဘူးထီၣ်ဘူးထီၣ် မ့ၢ်တဲလၢဖုၣ်န့ၣ် ပှၤတၢ်လဲၤတတီၤဖိတလဲၤတုၤ တုၤလၢလဲၤဝဲတုၤန့ၣ်ကွၢ်ဒီး ထါအံၤတပှၢ်တၢၢ်ပှၤဒၢးဖိတဖျၢၣ်နၤဧၢ, ဒၢးဖိတဖျၢၣ်န့ၣ် တမ့ၢ်လၢဒၢးဖးဒိၣ်ဘၣ် ဒၢးဖိလီၤ ပှၤအိၣ်ကတြီပှၤလွံၢ်ဂၤယဲၢ်ဂၤလီၤ. တဘျီန့ၣ်လဲၤတုၤန့ၣ်ကွၢ်တၢ်ပှၤဒၢးဖိတဖျၢၣ်ဒုး နသီကဲဘှဲဖိဂ့ၤမး, အလဲၤဒီးတၢ်မ့ၣ်အူန့ၣ်ခုၣ်နၤ ထံၣ်ပှၤကူပှၤကညီနီတဂၤဘၣ်. တဘျီန့ၣ် တၢ်သုသ့ၣ်သၢဂၤလဲၤတုၤလၢဒၢးခီၣ်ထံးလီၤဒုးကိး အၢဟံၣ်ကစၢ်, အၢဟံၣ်ကစၢ်, ပှၤတအိၣ်နီတဂၤနၤ, ပှၤ ဒီးခွါသ့ၣ်ကိးသ့ၣ် ဒီးဒၢးဖိဖျၢၣ် ပှၤတအိၣ်နီတဂၤဒ်လၢတၢ်မိၣ်အီပၠးဒီးသးထံအပှၤစံၣ်ဒီးဒီနၤလီၤဘှံးပၠး, မၤကၢ်လီၤဘၣ်ဝးထီၣ်အသးနၤ, ဝးထီၣ်ဝဲသု, တဘျီနၤသုသ့ၣ်ဝးထီၣ်လၢပှၤဒၢးဖိကၠီၣ်ပူၤ အီဝဲထံနၤ, အီဝဲကြူးကြူးကြူးတၢ်ညီနုၢ်ပှၤလၢပျၢၤလၢညါခီဒုး ပှၤပာ်ဒီးကတံၤဖိ နီၢ်ဖဲန့ၣ်ဃီတုၤခိၣ်န့ၣ် ပှၤပာ်ဒီးကတံၤဖိဒီးထံနီၢ်ခွဲး ပှၤပာ်ထံခုၣ်ယုၢ်လီၤ. အသုသ့ၣ်ဒီသကိးသၢဂၤန့ၣ် အီဒီးအီ, နအီအီဝံၤန့ၣ် ပှၤခိၣ်သးဃံလဲၤမးတယူၤယူၤတယူၤယူၤန့ၣ်, တဘျီန့ၣ်သုသ့ၣ်န့ၣ်ဆ့ၣ်နီၤဖဲန့ၣ်ပှၤဒၢးပူၤန့ၣ် တဲတၢ်ကသုသုကဖးဖး ကသုသုကဖးဖး, တဘျီဖိလၢဒၢးလီၢ်ခံန့ၣ် တၢ်ဟဲက့ၤထီၣ်တခါသီၣ်ဃီဃါ, ဃီဃာဃီဃာ မၤယသးယဲလီၤ, ခိၣ်ပၢၢ်န့ၣ်ပၢၢ်ထီၣ်လၢ ဖံသးပှၢ်တဂၤန့ၣ်, ခိၣ်သးခံဆူဝါဟုကလးဒီး ဟဲက့ၤထီၣ်တုၤလၢဃီတုၤခိၣ်န့ၣ်, မတၤအိၣ်လၢယဒၢးပူၤလဲၣ်. သုသ့ၣ်သၢဂၤကွၢ်ဃီၤအါ, ဖံအပှၤလီၤ. နပှၤခိၣ်ပှၤတမှံၤပှၤမိၤဆိဝဲ, ဟးဃုအီၣ်ဃာ်တၢ်လၢခူပူၤပှၢ်ပူၤတသ့ၣ်ညါ မုၢ်ထီၣ်လါထံလၢၤဘၣ် ဟးဖျိးတၢ်တဲအီၤဖံဧၢ, ဖံဧၢ ဟဲတုၤလၢနဒၢးပှၢ်အီၣ်ညါမးထံခံကွံာ်သၢကွံာ်နၤ, ဒီးအီၣ်ကၢ်ခီ, ဖံလံၤဧၢ, ဘၣ်မနုၤလီၤထံ, ကီလီၤဒီးတၢ်မိၣ်အီၣ်ဒီးအီၣ်ကၢ်ခီ, ယလံၤဖိ, ဖံသးပှၢ်န့ၣ် ဘၣ်လၢလဲၤဃုအီၣ်ဃာ်အီၣ်တၢ်ဒီတၢ်လၣ် နဝံအပှဲၤကုၢ်ဖိပူၤ, တဘျီန့ၣ်က့ၤလီၤဒီးတၢ်လံၤဖိဧၢ, မ့ၢ်သုအီၣ်ဘၣ်မ့ၤအီၣ်ဘၣ်ထံလံဧါ, အဖံအီၣ်ဘၣ်မ့ၤအီၣ်ဘၣ်ထံဘၣ်နၤ, ပှၤတဘျီန့ၣ်သုသ့ၣ်ဒီသကိးသၢဂၤန့ၣ် ကွၢ်လီၤမဲာ်တဲတၢ်လီၤလၢတၢ်လွဲန့ၣ်န့ၣ်တစိၤက့, အသုသ့ၣ်တဘျီန့ၣ် အဖံသးပှၢ်န့ၣ် မၤအီၣ်မၤအီဂုၤအီတၢ်ဃဲဃဲတဘံၣ်အဘိန့ၣ် နကၠီလီၤဒီးအီၣ်သကိးဝဲ, တၢ်အုးလၢအီၣ်မ့ၤဝံၤတဘံၣ်အဘိဒီး ဆိကမိၣ်ကဆ့ၣ်နီၤအီၣ်တဘျုးတၢ်ယါန့ၣ်, ခိၣ်သးဃံတီယဲၢ်အိၣ်ထီၣ်ထံန့ၣ်, မၤသးယါလီၤနကွၢ်ဒီးဂ့ၤန့ၣ်, တၢ်ရံးလီၤမးဖဲန့ၣ် ပူၤပူၤပူၤ သၢဂၤဒဲးန့ၣ်, ရံးတၢ်န့ၣ်မ့ၢ်ဆံးယံာ်ဆံးမီၢ်လၢသ့ၣ်ညါဘၣ်နၤ နါအီၤဒီးသးန့ၣ်န့ၣ်, အစုန့ၣ်ပှၤကဲလၢချၢဃံခီၣ်န့ၣ် ပှၤဘံဒီးပျံၤ သုသ့ၣ်သၢဂၤကွၢ်လီၤ ဟဲ, ဒီးမတၤဒုးကဲဝဲလီၤ, တၢ်မနုၤကဲဝဲလီၤ, ဖံသးပှၢ်ဟဲဒီး ခြီငဲးခြီငဲး, မၤကဲလဲၣ်သ့ၣ်ညါဘၣ်နၤ, နတၢ်လၢဆၣ်အီၤအံၤ, ဟဲတုၤလၢမဲာ်ညါမ့ၢ်တအီၣ်ဘၣ်လီၤဒုး, ပှၤ အစ့ၣ်တပံၣ်တဝၢ်ဘၣ်နၤ တဘျီန့ၣ်လၢန့ၣ်ခံဂၤကွၢ်လီၤမဲာ် အါ တၢ်တဲအီၤခွါ, အမုၢ်ဆါမၤတမံၤမံၤသၢ, နတမၤနီတမံၤလီၤဒုး အပှၤပသံဝဲဒီး, ဖံသးပှၢ်ကွၢ်, သုကမၤမနုၤလဲၣ်, နတၢ်န့ၣ်တမ့ၢ်သုတၢ်မၤဘၣ်နီၤ, သုကမၤမနုၤလဲၣ် တဲတထံၣ်, ကကဲဃာ်သုလၢဃံဃံဒံး တပှၢ်တၢၢ်နီၤ ပှၤကဲဃံတပှၢ်တၢၢ်ဟူးဝဲန့ၣ်နီတဂၤဘၣ်နၤ သုသ့ၣ်သၢဂၤန့ၣ်, တဘျီန့ၣ် အဖံသးပှၢ်န့ၣ်သူၣ်ခုသးခု, နတၢ်သးခုကန့ၣ်သးခုဘၣ်နီတဘျီဘၣ် နံၤတိၢ်နံၤတဲနံၤကဝဲၢ်ပျီကဒီး, တဘျီဖိလၢဒီးခီၣ်ထံးန့ၣ် ပၢၢ်လၢပှၤသးပှၢ်တဂၤန့ၣ်, ခိၣ်သးဃံဆိဝါဟဲကလးဖုသးပှၢ်န့ၣ်, ဟဲတုၤလီၤဒုးကိးဒီး တၢ်ဖံ တၢ်ဟူးတၢ်ပျီၢ်ဘၣ်ယၤဒၣ်လဲာ်, မ့ၢ်နမၤနၢၤမၤဃၣ်ပှၤဒူလၢၢ်ခိၣ်ဖိဒ်လဲၣ်, ပှၤဟဲလီၤလၢယတၢ်လီၢ် ဟဲလီၤလၢယတၢ်ကျဲနဲဒၣ်န့ၣ် ဟဲအိၣ်ကဒုလီၤဒီး, ယတူၢ်လိာ်ခီၣ်ဆၢနၤဂ့ၤဂ့ၤဒီး, တဘၣ်သးလၢတၢ်အံၤလီၤဆီက့ဘၣ်အံၤ, နကမၤမးနၤတပှၢ်တၢၢ်, တၢ်ဖံန့ၣ်ကွၢ်လီၤ, တဲအါနၤနီတစဲးတဂ့ၤ, နသးပှၢ်သံ, နပၢထံအီၣ်ကီၢ်တသ့ထံသ့ကီၢ်က့ၤကလဲာ်လီၤနတၢ်န့ၣ်, ဟဲမၤမၤယၤယဖျီၣ်နခိၣ်လၢနံၤလီၤ. ပှၤဝဲအံၤန့ၣ်လီၤဒုး, တၢ်တဲဝဲခးလီၤကလုၢ်န့ၣ်ဆူၣ်ဝဲတဆူၣ်ဝဲန့ၣ်, နတဲတထံၣ်န့ၣ်ကလံၤဖျးတၢ်တထံၣ်နီၤ, တမ့ၢ်သူၣ်လီၤလီၤဖျးမးနီၤ လၢတဲတထံၣ်န့ၣ်ကလံၤအအိၣ်ဖးဒိၣ်တထံၣ်န့ၣ်, ဖုသးပှၢ်ကနၣ်တၢ်ဘျါဘျါဟဲ လံၤဖိဧၢ သုဝဲသ့ၣ်ဒုး သွံၣ်ဖးသူလၢဒံၣ်ချံပှၤကညီလၢအတၢ်ဝံလီၤ သုတၢ်ဘူၣ်ဒီးသုကစၢ်လီၤ. အလၢမိၤဆိဖးမုၢ်ဆါကွၢ်လီၤ ပှၤသးပှၢ်တဂၤဃီ လၢတၢ်တဲန့ၢ်အီၤဂၤန့ၣ်, နီၣ်လီၤဘၣ်က့ၤညါမးသး မ့ၢ်သ့ၣ်ညါဒီးက့ၤကွၢ်, တၢ်ပီၢ်ယၢ်စဲခံလံ. အိၣ်က့ၤလၢကဘၣ်ဆိကမိၣ်ခါဆူညါလီၤ ဖုသးပှၢ်န့ၣ် တကနၣ်ဃုာ်ဒီးဖုသးပှၢ်န့ၣ် က့ၤဟံးကဒါဟးမၤပူၤ တၢ်ဘံၣ်အဖိန့ၣ်ပၢ်, မ့မ့ၢ်လၢဖးမုၢ်ဆါန့ၣ် အကစၢ်ထုကဖၣ်သးကမဲဒၣ်ပၢ်, မိၢ်ပၢ်ဖံဖုဖးဒိၣ်ဖံဖးဒိၣ်ဧၢ, အဒုးဖံသးပှၢ်တဂၤအံၤဧါ, အကဲဃာ်ယၤတခါအံၤ မ့ၢ်ကဲက့ၤဝဲကလဲၣ် ကဲက့ၤဝဲကလဲၣ် ယတသ့ၣ်ညါလၢၤဘၣ်. နယဟူးတန့ၢ်နီတစဲးလၢၤဘၣ်. ဒီးမ့ၢ်ယကမၣ်လၢယၤဃီတသ့ၣ်ညါဘၣ်ဒီး သုမ့ၢ်မၤပူၤဖျဲးဟ့ၣ်ဆူၣ်ဒီးကွၢ်ယဂံၢ်ယဘါနီတဘျီကဒီးလၢယကၢမ့ၢ်ဖျိန့ၣ်, ပှၢ်တဘ့ၣ်အပူၤယတဟဲနီတဘျီလၢၤဘၣ်. အိၣ်ဒီးတၢ်ဂ့ၤဧါ အိၣ်ဒီးတၢ်အၢဧါ ယတဟဲနီတဘျီလၢၤဘၣ်. ဖျိလၢယမဲာ်ဘံၣ်ခီညိၣ်လီၤ. အဝဲတဲဝံၤန့ၣ် ကလံၤန့ၣ်ဟဲအူဒီးညါ ဝူဝူန့ၣ်, အတဘျီန့ၣ်ဖံသးပှၢ်တဂၤန့ၣ် တၢ်တဲဝဲတဲတသ့ဘၣ်. နဝဲခီဒုး အစုမဲာ်ဖးထီအပှၤန့ၣ်, ဟဲဃီၤဝဲလၢပှၤဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် ဟဲဃီၤလၢအတဒါတဂၤလၢအပုၢ်ဂၤန့ၣ်မးနီၤ, ဟဲဘၢၣ်ဃီၤဝဲအကပၤန့ၣ် ကူးဃီၤဝဲဒၣ်စုမဲာ်န့ၣ်လဲၤရဲၣ်န့ၣ်, ထါအုးဒီးဝဲအပှံာ်န့ၣ် အီၣ်ညါဝဲ ထါအုးဒီးဝဲတဘိအီၣ်ဒီးဝဲ အူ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  ဆၢနၢဃံၣ် အပှၤပှၤ အဝဲအီၣ်တဘံၣ်အဖိန့ၣ်, အဒ့ဖိဝဲဒီးမဲာ်ကျိးဒီးလၢန့ၣ်ခီ တၢ်ပၢ်ကကီပာ်သူမးကီပသူဝဲတသီၣ်လၢၤဘၣ် ထံၣ်ဘၣ်ဒီးကဲအံၤနၤ ထံၣ်ဝဲတတဘျီန့ၣ် ဖုသံပျီၢ်ဂီၤန့ၣ် တဲတသ့လၢၤဘၣ်. နကနၣ်မ့မ့ၢ်လၢဖးမုၢ်ဆၣ်ဃီဒုးပၢ် တုၤလၢတဲဝဲဝံၤန့ၣ် ဒ်သိးမးလၢတၢ်ထိၣ်လီၤကဆှၣ်န့ၢ်အပျံၤန့ၣ် ဖးပျဲၢ်ကိးဖးညါ ဂ့ၤအပျါအုးဒီးဒ်န့ၣ် ဒၢလီၤပှီၢ်ဖဲန့ၣ်တကပၤန့ၣ် ဖံသးပှၢ်ဖးအုးမးဆၢဖုနၤ, တုၤလၢဖးမုၢ်ဆၣ်ဂ့ၤအပျါအုးဒီးထံၣ်န့ၣ် နတၢ်ပှၤကဲဃာ်တၢ်တီတဘိန့ၣ် ကၢ်ပြးနၤ ထါအုးဝဲထံၣ်န့ၣ် မ့ၢ်ပျံၤပျီတဖျၢၣ်န့ၣ် သီၣ်တဲာ်လၢာ်ကၠီနၤ, တၢ်ထံၣ်န့ၣ် ဖးပျဲၢ်ယူၤတၢ်ကျၢၤဂ့ၤဝဲဒၣ် အဒၢဒၢတဖျၢၣ်န့ၣ် လီၤပှီၢ်န့ၣ် ပှၤဖံသးပှၢ်ကိးဖးနၤ, နမၤမနုၤလဲၣ်, ပှၤဖံသးပှၢ်နၤကိးဖးန့ၣ် တဘျီန့ၣ် ဖးမုၢ်ဆၣ်န့ၣ် အဂၢၤထၢၣ်လဲၤယူၤတၢ်ဂ့ၤဝဲတကိးပျံၤဃဲဃဲဝံၤန့ၣ် ပှၤဃဲၤလီၤက့ၤ ပှၤခံန့ၣ်ခံဂၤဝံၤန့ၣ် အါတကိးဧၢ, တွံၢ်က့ၤနဒ့ဖိလၢအယံၤ, ဖံသးပှၢ်တညီဘၣ် လၢအသုသ့ၣ်ကစံၣ်န့ၣ် ဖံသးပှၢ်ဝးဂီၤ ဆီဂီၤပှၤခီဒ့န့ၣ်, ဖးမုၢ်ဆၣ်ခးပျဲအုးဂီၤဖဲန့ၣ်အဘၣ် ဖးမုၢ်ဆၣ်တလဲၤဖုလၢလၢကဒီးန့ၣ် ဖံသးပှၢ်န့ၣ် ဖျိးမးမ့ၢ်န့ၣ် ကျူမူကျူမူ ခံကဒါသၢကဒါ ခံကမီၤသၢကမီၤန့ၣ်, နဘၣ်ဆၣ်သနာ်က့ ဖံသးပှၢ်န့ၣ် လံတကံကၠီၣ်ဝဲကဲနၤပၢ်ဂၢၤထီၣ်တထံၣ်န့ၣ် တၢ်တဲဝဲပှ့ၤဖှံကၠီၣ်လီၤနၤ ဟဲဃီစံၣ်ညါ ကလူကလူပၢ် မိၤဆိဖးမုၢ်ဆၣ်ခးပၢ်အုးဖဲန့ၣ် ခံဝီသၢဝီ ဖံသးပှၢ်န့ၣ် ကးဃဲၤလိာ်, ဟ့ၣ်, တဘျီန့ၣ် အသုသ့ၣ်ဒီသကိးသၢဂၤန့ၣ် မဲာ်သးချံကျိၤလီၤနၤ ဒီးပာ်သးပှၢ်တဂၤဖဲလဲၣ်, ခီၣ်ဒ့နဲစဖရဲကိးဘၣ်တကဲဒီး, ပှၤခးပၢ်အုးဖျိးတမီၤမီၤန့ၣ် ဃံတကၢ်နီတဘ့ၣ်, အံၤပှၤဘၣ်ဒီး အိတကိးဧၢ, တခွ့တခွ့, အမၤတဘၣ်ဘၣ်တခွ့ နကျိဖိဝၣ်ဖိထၢၣ်ဖိမီၤဖိကၠီၣ်ချုးလၢၤဘၣ်တလဲၤလံနၤဧၢ, စံးဖဲလဲၣ်စံးဖျိးသ့ၣ်ညါဘၣ်တဘျီဖိန့ၣ်, ဖးမုၢ်ဆၣ်န့ၣ် ခးပၢ်အုးဝဲအံၤခံခီလီၤသးဒီးဖံသးပှၢ်န့ၣ် မ့ၢ်ဆ့ကူဆ့ကၤညၣ်သံလၢာ်ကၠီ, ဒီးဖံသးပှၢ်န့ၣ် စုမဲာ်ဖးထီတဘၣ်ဒီးန့ၣ် ဖးမုၢ်ဆၣ်ခးပၢ်အုးဝဲထံၣ်အါထံၣ်အါ ဖံသးပှၢ်ဖျိး ပှၢ်တထံၣ်န့ၣ်ဖျိးဖးယံၤနၤ, ငါတဘျီန့ၣ်ဟဲကဲလိာ်က့ၤအတကိးန့ၣ် လၢ ဖးမုၢ်ဆၣ်ကွၢ်ကၠိဒၣ်လၢတၢ်မဲာ်ညါန့ၣ်, နထံၣ်လၢ ပှၤဝံၤဝါဝဲစုတဂၤန့ၣ်, ထံၣ်လၢပှၤမ့ၢ်ဝံၤဝါစုတဂၤန့ၣ် ကွၢ်လီၤဝဲလၢပှၤသးပှၢ်န့ၣ် တၢ်ဝံၤဝါစုန့ၣ်, တကိးဧၢ, လဲၤလၢန့ၣ်လၢန့ၣ် လူၤလၢန့ၣ် လူၤလၢန့ၣ်, တခွ့လၢန့ၣ်ဘၣ်န့ၣ် တမ့ၢ်လၢဟးလူၤအီၤဆၣ်ဖိကီၢ်ဖိဘၣ်နီၤ လူၤက့ၤသးသမူမးနီၤ, တၢ်ထံၣ်န့ၣ်အသုသ့ၣ်တၢ်လဲၤဒီးသကိးသၢဂၤန့ၣ် နကနၣ်တၢ်လီၢ်ခံန့ၣ် သ့ၣ်ပိာ်သီၣ်ဝၣ်ပိာ်သီၣ်တၢ်ဟဲလူၤကိးဖးညါဝါ, စံၣ်တဂ့ၤ, တၢ်ဟဲလူၤတပျၢ်အီၤသုသ့ၣ်န့ၣ်က့ၤ နစံၣ်စံၣ်န့ၣ် တသ့ၣ်ညါလၢလီၤဘှံးလီၤတီၤလၢၤဘၣ်, မ့မ့ၢ်လၢအဝဲဂၤတၢ်ပှၤဘၣ်ပုၢ်က့ၤအီၤန့ၣ်, ဖးမုၢ်ဆၣ်ကနၣ်ဝဲလိာ်ညါဘၣ်နၤပာ်ထီၣ်ဝဲတကိးန့ၣ် လၢချၢဃံန့ၣ်တၢ်ထံၣ်န့ၣ် စံၣ်ဒီးတၢ်တဲဝဲလီၤဂာ်မးဒ်သိးလၢတၢ်မၤစၢၤအီၤန့ၣ်, ပလၢၢ်ဘၣ်ဝဲစဲစဲဖိလီၤ. ဖံသးပှၢ်န့ၣ် ဟဲလါအိၣ်န့ၣ် တၢ်တဲဝဲပာ်စံၣ်န့ၣ် ပာ်ဖံသးပှၢ်တစံၣ်ခံခီခီဘၣ်နၤ, စံၣ်ဒ်သိးဒီးဆၣ်ဖိကီၢ်ဖိစံၣ်လွံၢ်ခီခီန့ၣ်, ချ့မး, အသုသ့ၣ်န့ၣ် တၢ်ဟဲလူၤအဘူးကတုၤ ဘူးကတုၤန့ၣ်, နစံၣ်တၢ်န့ၣ်တဂီၤမီၤသီဒီး ဖျိထီၣ်လၢပှၢ်တဘ့ၣ်န့ၣ်အချၢဃံ, ဖျိထီၣ်ဝဲလၢပှၢ်တဘ့ၣ်န့ၣ် ချၢဃံဝံၤန့ၣ် အသုသ့ၣ်န့ၣ်တအိၣ်ပတုာ်ဘၣ်, တၢ်မ့ၢ်သးလၢ ဖံသးပှၢ်တၢ်တဟဲလူၤက့ၤလၢၤနၤ, ဖးမုၢ်ဆၣ်ကွၢ်လီၤခံပာ်သးပှၢ်နံၤထီၣ်ကမူၣ်ကမူၣ်တထံၣ်, တၢ်လီၤမၢ်, ကွၢ်ပာ်သး ဖံသးပှၢ်တဟဲလူၤလၢၤဘၣ်နၤဧၢ, တဘျီတၢ်တဲခွါဧၢ, ဘၣ်က့ၤလီၤတဘျီဃီလီၤဝဲ, ပှၤသုသ့ၣ်န့ၣ် က့ၤစံၣ်က့ၤစံၣ်မ့ၢ်တဲလၢဖုၣ်န့ၣ် မုၢ်ခံလီၤတုၤဒီးက့ၤလီၤတုၤ လၢတဝီပူၤနၤ, တၢ်အုးလၢက့ၤတၢ်အုးလၢတဝီပူၤန့ၣ် လၢန့ၣ်ဂၤလၢပှၤချၢဃံသံဒီး, တၢ်ပှံာ်လီၤလဲၣ်ကဖုလီၤလဲၣ် ပှၤအီၣ်အပှံာ်လၢာ်တဘျုးဘိလီၤတသံဝဲန့ၣ်, မိၢ်ပၢ်ပုၢ်ဝဲၢ်ပှၤဒူဖိပှၤတဝီဖိပှၤဟဲကွၢ်ဒီဖှဲး နတၢ်ပှၤစံးဝဲဖးမုၢ်ဆၣ်လၢတၢ်ဂ့ၢ်တၢ်ကျိၤန့ၣ်, ဖးမုၢ်ဆၣ်မၤဘၣ်ဘၣ်တဲပျးန့ၣ်, ပှၤတဲအီၤဖိဒိၣ်မိၤဆိဧၢ, သုကဲအီၤမိၤဆိဒီးသုခးလၢဘီၣ်သိၣ် သုခးလၢတၢ်ကဝဲၤဒီး, အအံၤဒီးပှၤသးပှၢ်တဂၤလီၤ သုမၤကဲအံၤတသ့, ဖးမုၢ်ဆၣ်တၢ်တဲအီၤပာ်သးပှၢ် တမ့ၢ်ပာ်သးပှၢ်မုၢ်ဆ့ၣ်မုၢ်ဂီၤဧဲ, မ့ၢ်ထံကစၢ်ကီၢ်ကစၢ်သ့ၣ်ညါဘၣ်ဒီးတဲအီၤပာ်မုၢ်ဂၤဖးတံၢ်သ့ၣ်ဧၢ, မၤတသ့, လၢန့ၣ်ခီပှၤသံ, လၢနဟီၣ်ဘၣ်န့ၣ်ကနအံၣ်လီၤဆီက့သးတမ့ၢ်ပှၤဂၢၢ်ထဲလၢ နမၤတဘၣ်, တဘျီန့ၣ်မၤတသ့မၤတဘၣ်လၢၤဘၣ်, တၢ်မၤအသးနကနၣ်ပှၢ်တနၤဃီန့ၣ်ပာ်ဘၣ်, လဲၤမၤဂ့ၤမၤဝါလဲၤခူၣ်လီၤဘါဘၢက့ၤအီၤန့ၣ်, ပာ်လဲၤမၤဂ့ၤမၤဝါက့ၤအီၤဃဲဃဲဝံၤန့ၣ်, ဒီးတၢ်တဲဝဲတၢ်သုသ့ၣ်န့ၣ် မ့ၢ်မၤဝဲကလဲၣ်ကလဲၣ်ဒုးသ့ၣ်ညါဘၣ် တတဲလၢတခူၣ်လီၤဘါဘၢဝဲယဲၢ်မးနီၤ တဲလၢလဲၤမၤဂ့ၤမၤဝါဝဲလၢတၢ်မ့ၢ်သးထးခိၣ်ဟဲထီၣ်ဖျဲးဖုး ဘၣ်လဲၤမၤဂ့ၤမၤဝါက့ၤဃဲဃဲဝံၤန့ၣ်, နကနၣ်ပၢ်ပာ်ဟဲအိၣ်ကိးဝဲမိၤဆိ ဖးမုၢ်ဆၣ်န့ၣ်, တၢ်ပှၤန့ၣ်ပှၤကဲမိၤဆိဒီးတုၤလၢပှၤဟဲအိၣ်ကိးလီၤဒီးမိၤဆိဝဲသတးဂ့ၤအိၣ်န့ၣ်, အဝဲတဲဒၣ်ပှၤဒူဖိပှၤတဝီဖိတဝီသးပှၢ်န့ၣ် ပှၤတဘ့ၣ်န့ၣ်လွဲတဂ့ၤ, သုလွဲဒီးသုသံလီၤ ယတဲသုတီတီလီၤ. ဝဲတဘျီန့ၣ်တုၤလၢ မိၤဆိဖးမုၢ်ဆၣ်တြီလီၤဒီး ပှၤဂုၤပှၤဂၤဒီး ပှၤစံၣ်ကၠီၤဝဲယနၤဧၢ, တဘျီန့ၣ် စးထီၣ်တၢ်တနံၤတၢ်တဲဝဲမိၤဆိဖးမုၢ်ဆၣ်န့ၣ်, ကစၢ်ဟးလၢခူပူၤပှၢ်ပူၤမၤသးစှၤလီၤမးတစဲးဖိနၤ, ပှၤ တၢ်ဂ့ၤတၢ်ဝါဒီးကစၢ်နာ်လီၤသး သ့ၣ်ညါလၢအိၣ်ဖျဲၣ်ပာ်ဒုးပာ်နၤ ဘၣ်ဆၣ်နာ်က့ တၢ်ပှၤကဆီဒူဒၣ်ကွၢ်အိၣ်နၤဝဲလၢခံဒုးမၤလၢၤဘၣ် ကစၢ်န့ၣ်လဲၤလၢပှၢ်ပူၤ စှၤလီၤတစဲး, ဖံးအီၣ်မၤအီၣ်က့ၤဝဲလၢတၢ်ဖဲးအီၣ်က့ၤဝဲလၢခုးဒ်သိးပှၤဂၤန့ၣ်, အဃိန့ၣ်ဒီး အဝဲန့ၣ်မ့ၢ်ဘၣ်ဃးလၢပှၢ်တဘ့ၣ်န့ၣ် ပှၤဒုးဘၣ်ဝဲထုးဘၣ်ဝဲ, တၢ်မ့မ့ၢ်လၢမိၤဆိဖးမုၢ်ဆၣ်န့ၣ် ဃုအီၣ်ဃးအီၣ်က့ၤတၢ်လၢအဂၤလီၤ. တဘျီန့ၣ် အဝဲအိၣ်ဝဲဆိးဝဲတဲဂုာ်စၢၤက့ၤအဖိအလံၤအပုၢ်ဖိဝဲၢ်ဖိအတမူတကိးပှၤလၢအဲၣ်ဘၣ်အီၤန့ၣ် လၢအဝဲအဲၣ်ဘၣ်ဝဲန့ၣ်, ပှၢ်တဘ့ၣ်န့ၣ် လဲၤတဂ့ၤဒီးဒုးဘၣ်ထုးဘၣ်ဝဲဖျိ ညီတုၤလၢအဖျိကၠိဘၣ်ဃး, ဒီးကတၢၢ်ဝဲဒၣ်န့ၣ်လီၤ. မ့မ့ၢ်လၢတကိးဂၤဒီး အတဲတသ့လၢၤဘၣ်, ဘၣ်က့ၤခီလီၤက့ၤတဂၤခီဖျိလၢနၢ်ဖံ, အဃိဒီးနီၤ တၢ်ဒိကနၣ်လၢတမူတကိးဖီခိၣ်န့ၣ် အရ့ဒိၣ်က့ၤ, တၢ်ဒုးတၢ်ထုတၢ်တြီတၢ်စံးတၢ်ကတိၤန့ၣ် ဘၣ်ကနၣ်လိာ်သးယၤခီယၤခီဒီး မ့ၢ်ဘၣ်ဃးလၢမိၤဆိဖးမုၢ်ဆၣ်ဟ့ၣ်အတၢ်သိၣ်လိကဲလီၤဒီးဖိသ့ၣ်လံၤသ့ၣ်ဧၢ, တၢ်တဲတဖျၢၣ်ယကဟ့ၣ်78မး, အီၣ်မ့ၤအီၣ်ထံဝံၤက့ၤ, ဟ့ၣ်ကဲ78မးလီၤ. ပှၤလၢကနၣ်မ့ၢ်မုာ်ဒီးကိးလၢ subscribe ဟ့ၣ်ဂံၢ်ဘါဘၣ်ကၢက့ၤ တၢ်တဲတဖျၢၣ်ဒီး ပှၤလၢကနၣ်ဝဲဘၣ်သးဟ့ၣ်ပှဲၤမၤပှဲၤမၤ comment လီၤဖဲတၢ်ဖးလၢ်နီၤ ဖိသ့ၣ်လံၤသ့ၣ်တကတီၢ်အံၤန့ၣ် တၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲးပြး တၢ်ပိာ်တၢ်တဲဖီခိၣ်တဲတၢ်လီၤဖျဲးလီၤဟိကမူကမၣ်တလၢကၠီၣ်ပှၢ်မိၢ်ဒီးဝံသးစူၤလီၤ. တၢ်တဲတဖျၢၣ်ဒုးတဲလၢမိၤဆိ ဘၣ်ဆၣ်နာ်က့ယိယိဖိလီၤမးနီၤ တဲဒၣ်လၢပျၢၤလၢညါပှၤကူပှၤကညီန့ၣ် အိၣ်ဖျဲၣ်လီၤတၢ်ပာ်ကန့ၣ်အိၣ်တနီၤ, တၢ်မ့ၢ်သးဒီးတၢ်ဒူနၤကွၢ်အိၣ်လီၤ, တၢ်ခိၣ်ကၠူန့ၣ် အကနၣ်အိၣ်လီၤမးနီၤ. တကတီၢ်အံၤန့ၣ် တၢ်ဆၢကတီၢ်မ့ၢ်ဒၣ်ပှဲၤလီၤ ဖိသ့ၣ်လံၤသ့ၣ် မ်သုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ ဒိၣ်ဒီးဆံးဒီးဖိဒီးလံၤကိးဂၤဒဲးပြး, အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢ မုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.